ကိးအိၣ်တဂၤန့ၣ်, ဟဲဆှၢ message န့ၣ် မၤဆီလီၤသးမးမးလီၤ. ဟဲဆှၢ message န့ၣ် မၤဆီလီၤသး, သကိးမုၣ်ဆီလီၤသး, ဘျီဝဲလံ, မ့ၢ်တကွၢ်ဆီလီၤသးမၤတကဲလၢၤဘၣ်. ယသကိးအိၣ်တဂၤ, My friend, I have my friend, Tommy. You, do they know? Contact message to me. Calm down. Text the message, let the message told me, calm down, friend, sister, friend, calm down. ယသကိးအိၣ်တဂၤ, ယသကိးအိၣ်တဂၤန့ၣ်မး, ယသ့ၣ်ညါလီၤယသကိးအိၣ်တဂၤန့ၣ်, ဟဲဆှၢ message န့ၣ် မၤဆီလီၤသးမးမးလီၤ. ဟဲဆှၢ message န့ၣ် မၤဆီလီၤသး, သကိးမုၣ်ဆီလီၤသး, ဘျီဝဲလံ, ဘျီဝဲလံ, မ့ၢ်တကွၢ်ဆီလီၤသး, အမ့ၢ်မး. ဟဲဃ့ဝံသးစူၤယၤနာ်က့ ယကတူၢ်လိာ်ဝဲလဲၣ်, ဟဲလၢ်လၢ, ဒိတၢ်ပိာ်ခွါက့ၤလီၤလၢယိၤကီၢ်ဝဲက့ၤဆၢခိၣ်ခံကဒါ, တၢ်ဖံးတအိၣ်တၢ်မၤ, အမ့ၢ်ဒီးဝဲတနီၤနီၤန့ၣ်ဧါ, တၢ်တဘၣ်ဃိဘၣ်ဃးဘၣ် အိၣ်ဃူတၢ်လၢတဂ့ၤဘၣ်န့ၣ်ဧါ, မၤဆီလီၤသးတပှၢ်, calm down, sister, my friend, calm down. မ့မ့ၢ်လၢအသုန့ၣ်မး, အတ calm down ဘၣ်, အ calm down တကဲဘၣ်, ပှၤတနီၤနီၤန့ၣ်မး, ဆီလီၤနသး, ယ live Facebook န့ၣ်မး ယအဲၣ်ဒိးတဲတၢ်ဂ့ၢ်အိၣ်တခါ, ယအဲၣ်ဒိးတဲတၢ်ဂ့ၢ်အိၣ်တခါလၢပှၤပိာ်ခွါပှၤဖုပှၢ်အိၣ်တဂၤ, အတဲဒၣ်န့ၣ်မး ကနၣ်ဆါမဲာ်ဘၣ်ယၤ, ဆါမဲာ်တပှၢ်, အဃိသတးန့ၣ် ယကဒုးကနၣ်သု, ယဆိကမိၣ်ဒုးပှၤကထံၣ်လံနီၤ. ပှၤတဲဒၣ်ပှၤတဂၤအံၤနီၤ အတသ့ၣ်ညါတၢ်ခဲလၢာ်ဘၣ် အတဲကြီဒၣ်လီၤ. အဘံၣ်လီၤမဲာ်အတဲကြီဒၣ်လီၤ. အတဲဝဲဒၣ်လၢတၢ်ဂ့ၢ်တၢ်ကျိၤန့ၣ် သးသ့ၣ်ညါခဲလၢာ်လံ. အမ့ၢ်တထံၣ်လၢပှၤကၠီညါလီၤဘၣ်, အမ့ၢ်တထံၣ်လၢပှၤတဲဒုးသ့ၣ်ညါဘၣ်, အမ့ၢ်တထံၣ်လၢပှၤတဲရှဲတၢ်ဂ့ၢ်တၢ်ကျိၤဘၣ်န့ၣ် အတသ့ၣ်ညါတၢ်ဂ့ၢ်နီတမံၤဘၣ်. ယတဲနၤဒိၣ်ဖု နခိၣ်နူာ်ဘီၣ်ဒံး ယတဲနၤ, နဝၤ, ယတဲနၤဒိၣ်ဖု နခိၣ်နူာ်ဘီၣ်ဒံး, နခိၣ်နူာ်န့ၣ်အိၣ်လၢနအ့ၣ်ကျါဒံး ယတဲနၤ, နဝၤ, နအါမ့ၢ်နသ့နခံဒ်သိးယၤလီၤ. နကတဲလီၤတၢ်ကစီၣ်န့ၣ် နကသ့ၣ်ညါတၢ်ဂ့ၢ်ဒိၣ်ဒိၣ်မုၢ်မုၢ်, DKBA ကဲထီၣ်သးတၢ်ဂ့ၢ်တၢ်ကျိၤဒ်ဒ်, နကသ့ၣ်ညါလၢလီၤတံၢ်လီၤဆဲးကၢ်သိးယၤတအိၣ်ဘၣ် ယတဲနၤ, နဝၤ, နခိၣ်နူာ်ဘီၣ်ဒံး ဒ်နၤ နခိၣ်နူာ်န့ၣ် နသ့နခံ, နသ့နစုလၢနခံမးတကၠီဘၣ်, နဝၤ, နတလိၣ်ဟးတဲထီၣ်တၢ်မနုၤမနုၤဘၣ်. DKBA တၢ်အဂ့ၢ်န့ၣ် ကဲထီၣ်သးန့ၣ် နလူၤနခိၣ်တကၠီဘၣ်လံ, နဝၤ, ပခိၣ်သၣ်ဃံန့ၣ်တဖံၣ်သးလီၤမး ပသ့ၣ်ညါ, ပသ့ၣ်ညါန့ၣ် ပမနုၤ ပအိၣ်လၢခိၣ်နၢ်ခီၣ်ထံးအဃိန့ၣ် ပသ့ၣ်ညါ, ပမိၢ်သ့ၣ်အိၣ်ယံၤပှၤလၢခိၣ်နၢ်ခီၣ်ထံးအဃိန့ၣ် ပသ့ၣ်ညါ, တၢ်ကဲထီၣ်သး နဝၤ, ခီဖျိလၢခိၣ်နၢ်တဃူဘၣ်အဃိသတးန့ၣ် တၢ်မၤသးလၢပှၤကမျၢၢ်ဖိထံဖိကီၢ်ဖိကျါကကါအံၤ, နနဝၤ, နတလိၣ်ပာ်ဒ့ၣ်ပာ်ကမၣ်ခိၣ်နၢ်နီတဂၤတဂ့ၤ, ခိၣ်နၢ်န့ၣ်တဂ့ၤနီတဂၤဘၣ်. ယကတဲနၤ, နခိၣ်နၢ်မ့ၢ်ဂ့ၤန့ၣ် နထံနကီၢ်တလဲၤသးဒ်အံၤဘၣ်. နခိၣ်နၢ်တဂ့ၤဘၣ်အဃိသတးန့ၣ်ဒီး နထံနကီၢ်လဲၤသးဒ်အံၤ. တကးဒံးဘၣ်န့ၣ် နကဲပှၤကမျၢၢ်ဖိထံဖိကီၢ်ဖိမ့ၢ်ဂ့ၤ, သုးမုၢ်သံၣ်ဘိမ့ၢ်ဂ့ၤ, အတဂ့ၤဘၣ်အဃိသတးန့ၣ် နထံနကီၢ်န့ၣ် အလဲၤမၤသးကကါအံၤ, နကဘၣ်နၢ်ပၢၢ်တၢ်ဂ့ၢ်ဝဲန့ၣ် တၢ်လၢ DKB ကဲထီၣ်သးန့ၣ် တၢ်ဂ့ၢ်န့ၣ် ဖးယံာ်လံ, အ pass away long time လံ, နတလိၣ်ဟဲက့ၤ return လၢၤဘၣ်. အခဲအံၤန့ၣ် 1940, 1944, တၢ်ဂ့ၢ်န့ၣ်ကဲထီၣ်သး, အခဲအံၤန့ၣ် ပှၤသ့ၣ်ညါဝဲလၢ တၢ်ဝဲၢ်န့ၣ်ဟဲလၢညါ တၢ်ပှံၢ်န့ၣ်ဟဲလၢခံ, ဝံၤလံ, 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 လဲၤတလၢာ်လံ, တလိၣ်တဲလၢၤဘၣ်. နဝၤ, အဃိသတးန့ၣ် အခဲအံၤန့ၣ် နတသ့ၣ်ညါတၢ်ဂ့ၢ်ခဲလၢာ်ဘၣ်. အခဲအံၤ နမ့ၢ်တဲကကန့ၣ်န့ၣ် တၢ်လၢပူၤကွံာ်န့ၣ် ပူၤကွံာ်လံနီၤ, ပူၤကွံာ်လံန့ၣ် အခဲန့ၣ် ဘၣ်မနုၤလၢခိၣ်နၢ်န့ၣ် အက့ၤဃူက့ၤဖိးအံၤ တသ့လၢၤဘၣ်လဲၣ်. ဘၣ်မနုၤလၢခိၣ်နၢ်န့ၣ် အလီၤမုၢ်ပြံပြါတၢ်ဂ့ၢ်ဖိတစဲးလၢ မနုၤလီၤ. မနုၤလီၤ. အိၣ်လၢကျူကဆိးကွဲကဆိးအဘိဘိ, အကကျဲအကပၤကပၤ, နဝၤ, တၢ်ခိၣ်နၢ်န့ၣ် အဒ့ၣ်ထီၣ်ကမၣ်ထီၣ်ဒီးယိၤကီၢ်ကီၢ်ဆီၣ်တဲၣ်, ခိၣ်နၢ်, ကီၢ်သူလ့ၤအခိၣ်နၢ်လၢအကဲပဒိၣ်ပပှၢ်သ့ၣ်တဖၣ်န့ၣ် အကမၣ်ထီၣ်ဒီးယိၤကီၢ်ကီၢ်ဆီၣ်တဲၣ်, အမၤအီၣ်ဃုာ်ယိၤသ့ၣ်, ခံ, ပယီၤဟဲလံၣ်အီၣ်န့ၢ်ဝဲဒၣ်ဖုသီခါသီခီၣ်ထီၣ်သးမယါလၢ က့ၤလီၤလၢခီဒီပူၤန့ၣ် freedom န့ၣ် ပယီၤကဟ့ၣ်သုတၢ်ခွဲးတၢ်ယာ် တၢ်သဘျ့, ပယီၤကဟ့ၣ်အီၤထံကီၢ်, ပယီၤဘၣ် ဖုသီခါခီၣ်ထီၣ်သးမယါန့ၣ် ဘၣ်တၢ်လံၣ်ခံ, သၢ, DKBA န့ၣ် လူၤထီဒါဝဲဒၣ် ပှၤစန့ၤသ့ဖိ, ပှၤလၢအကဲထီၣ်ခရံာ်သ့ၣ်တဖၣ်န့ၣ်, နတနၢ်ပၢၢ်ဘၣ်, နတနၢ်ပၢၢ်ဘၣ်, နတဲကြီတၢ်တဂ့ၤ, နတပာ်လိၣ်ပာ်ဒ့ၣ်ပာ်ကမၣ်ထဲဖုဘိမၠးတဂ့ၤ, နဝၤ, နတလိၣ်ပာ်ဒ့ၣ်ပာ်ကမၣ်ထဲဖုဘိမၠးတဂ့ၤ, ဘျီဒုး တၢ်ဂ့ၢ်လၢနတဲလၢနသ့ၣ်ညါလီၤတံၢ်လီၤဆဲးလၢ ပှၤကလူၤမၤသံဖုဘိမၠးဒီးအဖိမုၣ်ဖိခွါဒီး အိၣ်တ့ၢ်ကၠီၤနဒါဒီးအဖိမုၣ်ခံဂၤသၢဂၤလီၤ, နတဲ တၢ်ဂ့ၢ်သ့ၣ်တဖၣ်န့ၣ်န့ၣ် ဟဲခီဖျိသးကျဲဆူလဲၣ်, လၢနတဲနနၢ်ပၢၢ်န့ၣ် နရှင်းပြဘၣ်ယၤတထံၣ် တၢ်ဂ့ၢ်လၢနတဲနနၢ်ပၢၢ်န့ၣ် နလဲၤထံၣ်ဖဲလဲၣ်, နလဲၤနၢ် နလဲၤသ့ၣ်ညါရှဲရှဲလီၤတံၢ်လီၤဆဲးဖဲလဲၣ်. တၢ်ဂ့ၢ်န့ၣ်ဟဲခီဖျိသးလၢဖဲလဲၣ်, KNU ခိၣ်နၢ်အခီၣ်ထံးန့ၣ်လီၤ. နၢ်ဟူဧါ, 2010 ဖုဘီကၠီၣ်ဟဲက့ၤထီၣ်လၢသုးက့ယဲၢ်န့ၣ် ဟီၣ်ကဝီၤပူၤန့ၣ် တဲလံပှၤကမျၢၢ်ဖိထံဖိကီၢ်ဖိလၢ ကၠီၤနဒါန့ၣ်ကဲပှၤတဂ့ၤဘၣ် လဲၤမံဟိးထဲဒီးပှၤပိာ်မုၣ်ပိာ်မၢၤ ဒ်ဒံးဘၣ်အဲၣ်ဖၢဘိအဲၣ်ဘၢ အဲၣ်ဘၢဖိအဲၣ်ဘၢမါ ဘီကၠီၣ်ဟဲန့ၣ် မၢပှၤမၤသံကၠီၤနဒါ, နကတဲထဲကၠီၤနဒါဂ့ၤဧါ နတဲတသ့ဘၣ်, နကတဲထဲဘီကၠီၣ်ဟဲနတဲတသ့ဘၣ်, နကတဲထဲ KNU ခိၣ်နၢ်ဂ့ၤ နတဲတသ့ဘၣ် ယတဲနၤ တၢ်လၢနတဲလၢပှၤ နသ့ၣ်ညါပှၤ ပှၤကမၤသံကၠီၤနဒါအဖုဘိမၠး ဒၣ်ဆွေဒၣ်မျိုးဒၣ်ထူဒၣ်ထ့ခဲလၢာ်, တၢ်ဂ့ၢ်လၢနသ့ၣ်ညါန့ၣ် ဟဲလၢယတဲလီၤတၢ်ကစီၣ်ပူၤန့ၣ်လီၤ, နကထံၣ်ဖဲန့ၣ်လီၤ. ဝံၤန့ၣ်နကဟးသးဒီနကီး မ့ၢ်ဝံၤတတဲ ပှၤလၢအဂုၤအဂၤန့ၣ် ကတဲဒုးဘိးဘၣ်သ့ၣ်ညါနၤ တကဲတမှဲတဖှံတဝး ဝံၤလီၤနကဟးသးဒီနကီး နကတဲလၢတၢ်သ့ၣ်တၢ်ဂ့ၢ်န့ၣ် နသ့ၣ်ညါထွဲ နဆိကမိၣ်နတဲန့ၣ်, နသ့ၣ်ညါတၢ်ဂ့ၢ်န့ၣ် နတဲဖျါကဒါအံၤ, နတဲန့ၣ်လၢပှၤလီၢ်ခံဒံး, နတဲန့ၣ်စဲးခံလံလၢပှၤလီၢ်ခံ, နမ့ၢ်သ့ၣ်ညါတၢ်ဂ့ၢ်တဘၢဘၢန့ၣ်န့ၣ် ဘၣ်လဲၣ်နတတဲလီၤဆိဘၣ်လဲၣ်. နဘၣ်သး နန့ၣ် နတၢ်အိၣ်မူန့ၣ် ဒ်သိးကျိၣ်ဒိၣ်ထူကၠီမူရၤ ခဲရဲဟဲရိလီၤ. နဘၣ်သးနုာ်လီၤလၢကီၢ်စၢဖှိၣ်ဒီကရၢ Karen nationality အကီၢ်စၢဖှိၣ် အကီၢ်ခိၣ်ကီၢ်နၢ် အပဒိၣ် ခရၢဒီကလုာ်အကီၢ်ခိၣ်န့ၣ်လီၤ. နဘၣ်သးကဲထီၣ်, ဘၣ်ဆၣ်သနာ်က့န့ၣ် နမၤတၢ်တသ့နီတမံၤဘၣ်. အခဲအံၤန့ၣ် ပပှၤကညီကလုာ်လၢအဟဲလီၤလၢ တမဲပူၤန့ၣ် ပှၤကညီလၢအဟဲလီၤလၢတမဲပူၤလၢဟီၣ်ခိၣ်ဂီၤပူၤန့ၣ် ကလုာ်ဒူၣ်ပှဲၤဆံလဲၣ် ပှဲၤကယၤလဲၣ်. လၢပှၤလဲၤပာ်ဖျါထီၣ်ဝဲလၢဘျီၣ်ဒိၣ်ပူၤန့ၣ် ပှၤကညီအဒူၣ် 20, 30 လီၤ. မၤတၢ်ဟီတဘၣ်နီတမံၤဘၣ်. ဘၣ်သးကဲလၢခိၣ် ဘၣ်သးကဲထီၣ်လၢနၢ်, ကဲထီၣ်ခိၣ်ကဲထီၣ်နၢ်, လီၤသရၣ်သး လီၤသမါသး လီၤသ့သးလီၤဘၣ်သး, မၤတၢ်ဟီတသ့နီတမံၤဘၣ်. မၤတၢ်ဟီတဘၣ်နီတမံၤဘၣ်. ဘံၣ်လီၤမဲာ်မၤကြီတၢ်, ဘံၣ်လီၤမဲာ်မၤနၢ်ကၠိတၢ်. သုလဲၤလၢသုဘၣ်ဖျါသးလၢဟံၣ်ဘျီၣ်ဒိၣ်ပူၤန့ၣ်, သုတဲကလုာ်ဒူၣ်န့ၣ်အိၣ်ပှဲၤကလုာ်လဲၣ်, ပှၤကညီကလုာ်ဒူၣ်န့ၣ် အိၣ်အဒူၣ် 10, 20, 30 လီၤ. 20, 30 ကကး. နကွၢ်လီၤလၢဟီၣ်ခိၣ်အပူၤသမဲပူၤန့ၣ် ပှၤကညီကလုာ်ဒူၣ်န့ၣ်ဟဲလီၤပှဲၤဒူၣ်လဲၣ်. သမဲပူၤန့ၣ် ကလုာ်ဒူၣ်လၢပယီၤအကျဲတဘိန့ၣ်ဟဲလီၤပှဲၤဒူၣ်လဲၣ်. အဃိသတးန့ၣ် မတၤတဂၤမၢသုနုာ်လီၤဟံးတၢ်စိတၢ်ကမီၤ ဟံး လီၤသ့သး လီၤဘၣ်သး လီၤသရၣ်သး ဘျီဒုး ဒုးအိၣ်ထီၣ် မၤထီၣ် တပှဲၤမနုၤတပှဲၤ ပိၢ်ပိၢ်တလၢ ဆှးဆှးတလၢ အါအါတလၢ တၢ်န့ၣ်ဘၣ်မနုၤလီၤ. တၢ်သ့ၣ်တဖၣ်န့ၣ် ဝဲပကွၢ်လီၤ ပတကဲခိၣ်ကဲနၢ်ဘၣ်, ပတကဲခိၣ်ကဲနၢ်ဘၣ်, ပတကဲသရၣ်သမါဘၣ်, ပကဲပှၤကမျၢၢ်ဖိထံဖိကီၢ်ဖိလီၤ. ပခိၣ်ပနၢ်မ့ၢ်မၤန့ၣ် မၤမ့ၢ်ဃူမ့ၢ်ဖိး မ့ၢ်အဲၣ်လိာ်သး ကွံလိာ်သးန့ၣ်ဘၣ်လံ. ပတလိၣ်လဲၤဒုးအ့ၣ်လိာ်ဘၣ်, ပတလိၣ်လဲၤဒုးအ့ၣ်လိာ်ကျါအ့ၣ်လိာ်ဝါလိာ်သးဘၣ်. ပကဲပှၤကမျၢၢ်ဖိထံဖိကီၢ်ဖိလီၤ. မ့ၢ်ဧါ. နတလိၣ်လၢကိးဃါလီၤတၢ်ဟ့ၣ်ဟ့ၣ်ဟါဟါ ဒ်သိးနအိၣ်ဒီးနစိနကမီၤ ဒ်သိးနမၤတၢ်သ့ နမၤတၢ်ဘၣ်ဘၣ်. နမၤတၢ်မ့ၢ်သ့န့ၣ် တလိၣ်လၢနဟဲလၢကီၢ်ချၢဘၣ်. 1994 ပှၤကညီဟဲကဲထီၣ်ဒိခါသဲးလၢ တၢ်လီၢ်ကီၢ်တီဒဲး, တချုးလၢန့ၣ် ပှၤဟဲကီၢ်ချၢဒံးဘၣ်ဆၢကတီၢ်န့ၣ်, နမ့ၢ်သ့တဘၣ်ဘၣ်န့ၣ် နလဲၤမၤထံၣ်ဘၣ်လဲၣ်, အဘၣ်လဲၣ်နတလဲၤမၤ, မ့ၢ်နကဲခိၣ်ကဲနၢ်ဧါ, နကဲသရၣ်သမါဧါ, နမ့ၢ်ကဲခိၣ်ကဲနၢ်ကဲသရၣ်သမါန့ၣ် မတၤတဂၤမၢနစံၣ်လၢပှၤကမျၢၢ်ဖိထံဖိကီၢ်ဖိအကျါလၢအဘၣ်ကီဘၣ်ခဲစံၣ်သ့ၣ်တဖၣ်န့ၣ်ဘၣ်လဲၣ်, အဘၣ်လဲၣ်နဘၣ်စံၣ်ဖိဟးခံ ခိၣ်နၢ်သ့ၣ်တဖၣ်န့ၣ်န့ၣ် ကိးလီၤဝဲဒၣ်လၢ မၢဝဲဒၣ်က့ၤလီၤလၢပယီၤထၢပူၤန့ၣ်, တက့ၤလီၤဘၣ်လူၤမၤသံဝဲ, လူၤစ့စါဝဲအဂ့ၢ်ကျိၤ ဟးဃုလ့ၣ်လၤဝဲအဂ့ၢ်ကျိၤ အိၣ်တၢ်လီၢ်ဖဲလဲၣ် အိၣ်ဒဲကဝီၤဖဲလဲၣ် ကိးဘ့ၣ်ဒဲး, ပျၢ်လီၤပယီၤတၢ်မဲာ်ချံထီၣ်လၢယ့ၣ်, နံၣ်ဆါယ့ၣ်ခိၣ်ဘီဘီနုာ်လီၤ လဲၤအီၣ်တၢ်လၢ်လၢပှၤကျါ, ဘုၣ်မဲာ်သၣ်, ကွၢ်ဟုၣ်ကွၢ်စိးတၢ်, ကဲပယီၤတၢ်မဲာ်ချံ, ခိၣ်နၢ်, ပှၤကညီခိၣ်နၢ်, လၢတက့ၤလီၤပယီၤထၢပူၤဘၣ်, ပှၤကညီခိၣ်နၢ် လၢအကဲထီၣ်ပှၤခရံာ်ဖိပှၤစနေသ့ၣ်, ပှၤကညီခိၣ်နၢ် လၢ ဒ်လဲၣ် အိၣ်အကလုာ်လုာ်ကမျိုးမျိုးအကပၤပၤ, ဟဲထီၣ်ဃုလူၤဃုမၤသံ, တကးဒံးဘၣ်န့ၣ်, ပဒိၣ်အၤဘြၤဟၣ်ဒီးဟံၣ်ဖိဃီဖိ, အူအီၣ်သံလၢမ့ၣ်အူပူၤ, နၢ်ဟူဧါ, ဘၣ်လဲၤထီၣ်တၢ်ဆါဟံၣ်လၢမုၢ်ယူၤ, တကးဒံးဘၣ်န့ၣ် လၢခံတဝၤဆၢတလၢလၢအီစထြ့လယါ, နီၣ်ဝ့ ဟံၣ်ဖိဃီဖိဘၣ်လီၤဘျိးသံ အူသံလၢမုၢ်ပူၤ, အဖိမုၣ်တဂၤသးသမူဘၣ်ဟးထီၣ်လၢမုၢ်ပူၤ, အန့ၣ်မနုၤလဲၣ်, တၢ်ခိၣ်နၢ်ပၢပြးတၢ်တသ့ဘၣ်အဃိသတး, ခိၣ်နၢ်ကဒဲကဒဲ လူၤမၤသံလီၤက့ၤအသး ဘၣ်ကီဘၣ်ခဲလၢမတၤတဂၤလဲၣ်, ဘၣ်နးဘၣ်ဖှီၣ်လၢမတၤတဂၤလဲၣ်, မတၤတဂၤဘၣ်ကွၢ်ဆၢၣ်မဲာ်လဲၣ်, ကမျၢၢ်ဖိထံဖိကီၢ်ဖိလီၤ. နၤယၤခဲလၢာ် ပဘၣ်ကွၢ်ဆၢၣ်မဲာ်, ပဘၣ်ထံၣ်, ပဘၣ်စံၣ်, ပဘၣ်ဃ့ၢ်မှံဟးဖျိး, ပကူတအိၣ် ပကၤတအိၣ်ဘၣ်, ပဆ့တအိၣ်ဘၣ်. နၢ်ဟူဧါ, သုကပာ်ဒ့ၣ်ပာ်ကမၣ်ဖုဘီမၠး, သုကပာ်ဒ့ၣ်ပာ်ကမၣ်ကၠီနဒါ, သုကပာ်ဒ့ၣ်ပာ်ကမၣ် ပှၤဟံၣ်ဖိဃီဖိဒီးပှၤဆွေပှၤမျိုး ပှၤထူးပှၤထံးခဲလၢာ်. ဖုဘီမၠး ပှၤအဲၣ်ဘၣ်ဒီဒူၣ်, ပှၤကညီသုးက့ယဲၢ် သုးက့တၢ သုးက့ခံ သုးက့သၢ ပှၤအဲၣ်ဘၣ်ဒီဒူၣ်. သုးခိၣ်နဒါ ပှၤအဲၣ်ဘၣ်ဒီဒူၣ်, တမ့ၢ်ထဲပှၤကအဲၣ်ထဲနသုဘၣ်. တၢ်လၢထွံၣ်န့ၣ်အသကိးအိၣ်, ပှၤကညီန့ၣ်အသကိးအိၣ်လီၤ. နနၢ်ဟူဧါ. တလိၣ်လၢနမၤအူလိာ်တၢ် ဒ်သိးထွံၣ်ပျုၢ် ထွံၣ်တြီၤ ထွံၣ်အိၣ်ယူၤတဂ့ၤ. နမ့ၢ်သ့န့ၣ် လဲၤမၤန့ၢ်ပှၤကညီထံကီၢ်တၢ်သဘျ့န့ၣ်, နမၤတသ့ဘၣ်, ခီဖျိလၢနစ့လုၢ်ပှ့ၤတအိၣ်ဘၣ်. ခီဖျိပှၤကညီခိၣ်နၢ်န့ၣ် ပၢဆှၢလီၤသးတသ့ဘၣ်, နီၣ်ဂံၢ်တၢ တၢ်ခွဲးတၢ်ယာ်တအိၣ်ဒီး တအိၣ်ဘၣ်, တန့ၢ်ဘၣ်လၢအိၣ်ဒီးကျိၣ်ဒီးစ့ဘၣ်. ကသူၣ်ထီၣ်အနီၢ်ကစၢ်တၢ်အိၣ်မူဒီးကဘှီလီၤအသး ကထဲသ့လီၤသး, ကသူၣ်ထီၣ်အကစၢ်တၢ်အိၣ်မူကစၢ် ဒၣ်ဝဲထူသနူလူလၢထူသနူန့ၣ် သူၣ်ထီၣ်ဝဲတသ့ဘၣ် ခီဖျိလၢအတၢ်ဂံၢ်စၢ်ဘါစၢ်အိၣ်တၢ်တထံၣ်န့ၣ် ကျိၣ်ဖိစ့ဖိ ခံထံၣ်တထံၣ်န့ၣ် တၢ်ခွဲးတၢ်ယာ်တအိၣ်လၢအဂီၢ်ဘၣ်, ဘၣ်လဲၤမၤ, ဘၣ်လဲၤဆီလီၤသးလၢပှၤကဒုဖီလာ်, ပှၤလၢအဒိၣ်စိလၢအဖီခိၣ်သ့ၣ်တဖၣ်န့ၣ်, ဘၣ်မၤန့ၢ်ပှၤတၢ် ဘၣ်ကဲန့ၢ်ပှၤထွံၣ် ဘၣ်ကဲန့ၢ်ပှၤပျဲၢ် ဘၣ်ကဲန့ၢ်ပှၤခီၣ်ညါသး ဘၣ်ကဲန့ၢ်ပှၤတၢ်ထွါခီၣ် နဘၣ်သ့ၣ်ညါ, သၢထံၣ်တထံၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် ပၢပြးထံကီၢ်တသ့ဘၣ်. နၢ်ဟူဧါ, နမ့ၢ်စံးလီၤနသးလၢနကျၢၤ က့ၤပၢက့ၤဒုးအိၣ်ထီၣ်နကျိၣ်နစ့ဂ့ၢ်ကျိၤ, ဒုးအိၣ်ထီၣ်နကျိၣ်ဖိစ့ဖိ, ဒ်သိးနပှၤကလုာ်ကသူအီၤကစၢ်ကျိၣ်ကစၢ်စ့ ကစၢ်ခိၣ်နၢ်ဒၣ်ဝဲကပၢဆှၢလီၤသးဒီး အသရၣ်သမါဒီးအပှၤကမျၢၢ်ဖိထံဖိကီၢ်ဖိ ဒီးသုးမုၢ်သံၣ်ဘိခဲလၢာ် က့ၤဒုးအိၣ်ထီၣ်နကျိၣ်နစ့အလုၢ်အပှ့ၤသ့ၣ်တဖၣ်န့ၣ်, ဒ်သိးနပှၤကမျၢၢ်ဖိထံဖိကီၢ်ဖိလၢာ်ဒီးခိၣ်ဒီးနၢ်ခဲလၢာ် သုတလဲၤတူၢ်ငါအီၤလၢပယီၤအိၣ်တဂ့ၤ, သုတလဲၤတူၢ်ငါအီၤလၢယိၤကီၢ်အိၣ်တဂ့ၤ, တူၢ်ငါအီၤလၢကစၢ်ကီၢ်စဲၣ်အိၣ်ဒီး ကတ့ထီၣ်အကစၢ်စံးဘှါယ့မုၢ်ကျိၤဝဲၤကွာ်, ဒီးကဆါလၢပယီၤအိၣ်, ကဆါလၢယိၤအိၣ်, ကဆါလၢတရူး, ကဆါလၢယပၣ်အိၣ်, ကဆါလၢအမဲရကၤအိၣ်န့ၣ်, က့ၤတ့ထီၣ်, က့ၤမၤထီၣ်, က့ၤဘှီထီၣ် မတၤတဂၤတဲလၢအဲၣ်ဒိး မတၤတဂၤတဲဝဲဒၣ်လၢ သးကမၤန့ၢ်အီထံမၤန့ၢ်အီကီၢ်တဂၤလဲၣ်. မတၤတဂၤတဲလၢ မတၤတဂၤကတဲဝဲလၢ ယၤ ယကမၤန့ၢ်အီထံယမၤန့ၢ်အီကီၢ်, ယၤ ယကဒုးအိၣ်ထီၣ်ကျိၣ်ဖိစ့ဖိလၢယပှၤကလုာ်အဂီၢ် လၢကသူအီၤဝဲကသ့, တဘၣ်ဟးကဲပှၤကုၢ်ဘၣ်, တဘၣ်ဟးကဲပှၤကၢ်ဘၣ်, တဘၣ်ဟးကဲပှၤတၢ်ထွါခီၣ်ဘၣ်, တဘၣ်ဟးကဲပှၤ တၢ်ကံးညာ်တၢ်ထွါခီၣ်ဘၣ်, ပှၤခီၣ်ညါသးဖီလာ်ဘၣ်, ယကဒုးအိၣ်ထီၣ်, မတၤတဂၤတဲလဲၣ်, ယိၤထီၣ်စုမ့ၢ်ဘူၣ်ဒီးယိၤထီၣ် လၢသုကဘၣ်ပာ်ဒ့ၣ်ပာ်ကမၣ်လီၤသုသး, လၢသုကဘၣ်လူၤကူၣ်သူ ကူၣ်သံကူၣ်အၢကူၣ်မၤသံလီၤသး, လၢသုပာ်ဒ့ၣ်ပာ်ကမၣ်လိာ်သး, သုတီၤလိာ်သး, သုမိၢ်လိာ်သး, သုသးဟ့လိာ်သး, မတၤတဂၤလၢယိၤထီၣ်စုဘူၣ်လဲၣ်, ယိၤထီၣ်သုစု, ယကမၤန့ၢ်အီၤသုထံသုကီၢ်သုတၢ်သဘျ့, ယကဒုးအိၣ်ထီၣ်က့ၤကျိၣ်ဖိစ့ဖိ ဒီးအလုၢ်ဒီးအပှ့ၤခဲလၢာ်, ယကဘှီ ယခိၣ်ယနၢ်, ယကထဲသ့, ဒီးယသုးမုၢ်သံၣ်ဘိဒီး ယပှၤကမျၢၢ်ဖိထံဖိကီၢ်ဖိခဲလၢာ်, တဘၣ်လဲၤကဲပှၤထွံၣ်ဘၣ်, ဘၣ်လဲၤကဲပှၤတၢ်ထွါခီၣ်ဘၣ်, တဘၣ်လဲၤကဲပှၤခီၣ်ညါသးဖီလာ်ဘၣ်. စ့ဒီးယကစၢ်ယကတ့ထီၣ်, စ့ဒီးယကစၢ်ယကလဲၤတ့ထီၣ်, ယကတ့ထီၣ်ယစံးဘှါယ့မုၢ်ကျိၤဝဲၤကွာ်ဒၣ်ဝဲယကစၢ်, ယကဆါလၢထံဂၤကီၢ်ဂၤကီၢ်မိၢ်ပှၢ်, တရူးကီၢ်, ယပၣ်ကီၢ်, လီကီၢ်, ဘံယါနၤကီၢ်, ယိၤကီၢ်, ခဲဘိဒံယါကီၢ်, အမဲရကၤကီၢ်, ပယီၤကီၢ်, ယကဆါ, ယစံးဘှါယ့မုၢ်ကျိၤဝဲၤကွာ်ဒီးယကစၢ်, ယကဆါ, ယစ့ဒီးယကစၢ်, ယကစၢ်ကတမၤ, မတၤတဂၤယိၤထီၣ်စုဘူၣ်လဲၣ်, ယိၤထီၣ်တထံၣ် နထံနကီၢ်တအိၣ်ဘၣ်လၢတၢ်ဂ့ၢ်ဝဲန့ၣ်လီၤ, နဘၣ်သ့ၣ်ညါ. နခိၣ်နနၢ်တဃူတဖိးဘၣ်လၢတၢ်ဂ့ၢ်ဝဲန့ၣ်လီၤ, နကဘၣ်သ့ၣ်ညါ. နကလဲၤလၢကီၢ်စဲၣ်ဖှိၣ်အ federal န့ၣ်က့န့ၣ်, တမ့ၢ်လၢပယီၤကဟ့ၣ်နၤတၢ်ခွဲးတၢ်ယာ်တၢ်သဘျ့ဘၣ်. နၢ်ဟူဧါ. တမ့ၢ်လၢပယီၤကဟ့ၣ်နၤတၢ်ခွဲးတၢ်ယာ်တၢ်သဘျ့တၢ်ထဲသိးတုၤသိးဘၣ်. ပှၤလၢအလဲၤလၢကီၢ်စဲၣ်ဖှိၣ်အ federal လၢအဘၣ်သးလဲၤကဲထီၣ်ဝဲဒၣ် ကလုာ်ဒူၣ်လၢကီၢ်ပယီၤပူၤခဲလၢာ် ကဘၣ်ကဲထီၣ်ပယီၤအသုးမုၢ်သံၣ်ဘိခဲလၢာ်လီၤ. ကလုာ်ဒူၣ်လၢကီၢ်ပယီၤပူၤခဲလၢာ်န့ၣ် ကဘၣ်လဲၤလၢကီၢ်စဲၣ်ဖှိၣ်အ federal ဒီး ကဘၣ်ကဲထီၣ်ပယီၤအသုးမုၢ်သံၣ်ဘိခဲလၢာ်, နီၣ်တယၢ်န့ၣ် ကအိၣ်ဒၣ်ထဲပယီၤနီၣ်တယၢ်တဘ့ၣ်လီၤ. ကလုာ်ဒူၣ်လၢကီၢ်ပယီၤပူၤခဲလၢာ်န့ၣ် ကဘၣ်အိၣ်လၢပယီၤနီၣ်တယၢ်အဖီလာ်ကိးဂၤဒဲးလီၤ. ကလုာ်ဒူၣ်လၢကီၢ်ပယီၤပူၤခဲလၢာ်န့ၣ် နီၣ်တယၢ်ကဘၣ်အိၣ်ထဲပယီၤနီၣ်တယၢ်တဘ့ၣ်လီၤ. ပှၤကဘၣ်ပာ်ပနီၣ်ထဲပယီၤကီၢ်တဘ့ၣ်လီၤန့ၣ် နီၣ်တယၢ်လၢအဟူးဂၤအိၣ်တသ့ဘၣ်, ထုးဖျါထီၣ်တန့ၢ်ဘၣ်, ဒုးအိၣ်ထီၣ်တန့ၢ်ဘၣ်, ဒုးအိၣ်ထီၣ်တသ့ဘၣ်န့ၣ် ပယီၤကဟ့ၣ်နသု. မတၤတဂၤလၢ ယိၤထီၣ်စုဘူၣ်လဲၣ်, ယိၤထီၣ် ကလုာ်ဒူၣ်လၢကီၢ်ပယီၤပူၤခဲလၢာ်ကဘၣ်လဲၤလၢကီၢ်စဲၣ်ဖှိၣ်လၢပယီၤအတၢ်အ federal အပူၤန့ၣ် ပနၢ်ပၢၢ်ကကၠီဒီလီၤ. ပတမၤတၢ်လၢထံရူၢ်ကီၢ်သဲးအပူၤဘၣ်. ပတမၤတၢ်လၢထံရူၢ်ကီၢ်သဲးအပူၤဘၣ်. ပတမၤတၢ်လၢပှၤခိၣ်ပှၤနၢ်ကျါဘၣ်. ပကဲပှၤကမျၢၢ်ဖိထံဖိကီၢ်ဖိတဂၤ, ပကနၣ်ဒီးပပဲာ်ထံနီၤဖး ပသ့ၣ်ညါလီၤ. သုတၢ်တဲန့ၣ် ပသ့ၣ်ညါလီၤ, ပနၢ်ပၢၢ်လီၤ, ပအီၣ်ဘၣ်လီၤ. သုအဲၣ်ဒိးလဲၤလၢကီၢ်စၢဖှိၣ်ပယီၤ သုအဲၣ်ဒိးလီၤလၢကီၢ်စၢဖှိၣ်အ federal ခဲလၢာ်, ကလုာ်ဒူၣ်လၢကီၢ်ပယီၤပူၤခဲလၢာ်န့ၣ် ကဘၣ်ကဲထီၣ်ပယီၤ, ကဘၣ်အိၣ်လၢပယီၤနီၣ်တယၢ်ဖးလၢ်ခဲလၢာ်လီၤ. ကလုာ်ဒူၣ်လၢကီၢ်ပယီၤပူၤခဲလၢာ်န့ၣ် တၢ်ကဘၣ်ပာ်ပနီၣ်ထဲပယီၤနီၣ်တယၢ်တဘ့ၣ်လီၤ. ကဘၣ်ကဲပယီၤကလုာ်ဒူၣ်, သုကဘၣ်ကဲပယီၤကလုာ်ဒူၣ်. သုနီၣ်တယၢ်န့ၣ် သုမၤထီၣ် campaign, တီနီၣ် campaign, နီၣ်တယၢ် campaign, မုၢ်တြီၢ်ကီၢ်ရ့ၣ် campaign, ဃိၣ်လိနံၤ campaign, ပှဲၤလိနံၤ campaign, တၢ်လၢ campaign သ့ၣ်တဖၣ်န့ၣ် မ့ၢ်ဒၣ်သုမၤလီၤမၢ်သုပှၤကလုာ်လီၤ. မ့ၢ်ဒၣ်သုမၤအီၣ်သုစံးဘှါယဲမုၢ်ကျိၤဝဲၤကွာ် လၢသုခူၣ်ထူခူၣ်လွဲခူၣ်တၢ်မျၢ်ဖလဲ, သုတ့ထီၣ်မ့ၣ်အူဖးဆါ ကဲဘျုးလၢပယီၤအဂီၢ်, ကဲဘျုးလၢသုနီၢ်ကစၢ်အဂီၢ်, တမ့ၢ်လၢကဲဘျုးလၢသုဒုၣ်သုဒါအဂီၢ်, သုပှၤကလုာ်အဂီၢ်ဘၣ်. ကဲဘျုးသုဟ့ၣ်ပယီၤတၢ်ခွဲးတၢ်ယာ်အမျးကယၤပှဲၤပှဲၤလီၤ. လၢပယီၤကနဲၣ်သုတၢ်, သုဟီၣ်ခိၣ်ကပ့ၤ သုတၢ်လီၢ်တၢ်ကျဲကကဲထီၣ်လၢပယီၤအတၢ်, တမ့ၢ်ကကဲထီၣ်လၢသုတၢ်ဘၣ်, ကကဲထီၣ်ပယီၤအတၢ်, ပယီၤပဒိၣ်ကသ့သုတၢ်ခဲလၢာ်. မုၢ်တနံၤန့ၣ် သုဟီၣ်ခိၣ်ကပ့ၤန့ၣ် သုကစၢ်တၢ်လီၢ်တၢ်ကျဲန့ၣ် သုကဘၣ်က့ၤပှ့ၤက့ၤလၢသုစ့, သုသ့ၣ်ညါလီၤသုသး. ပှၤမၤတၢ်န့ၣ် ပှၤတနၢ်ပၢၢ်ထံရူၢ်ကီၢ်သဲးခဲလၢာ်ဘၣ်. နကလဲၤတိၤဒ်သိးအမဲရကၤကီၢ် နတိၤတသ့ဘၣ်. အမဲရကၤကီၢ်န့ၣ် ပှၤဟီၣ်ခိၣ်ကပ့ၤပှၤတၢ်လီၢ်တၢ်ကျဲ ပဒိၣ်တလဲၤသ့န့ၢ်ဆူၣ်ဘၣ်, ပဒိၣ်တလဲၤဟံးန့ၢ်ဆူၣ်ဘၣ်, ပှၤတၢ်ဒီးပှၤကစၢ်လီၤ. သုနၢ်ပၢၢ်ကကၠီဒီကီ ခဲမုၢ်ရၣ်အီၣ်ဖဲလဲၣ်သ့ၣ်ညါဘၣ် သကိးမုၣ် ယမၤတန့ၢ်ဘၣ်လၢယ Facebook လၢ မ့ၢ်တနၢ်ပၢၢ်ဘၣ်န့ၣ် တဲကြီတဂ့ၤ. တၢ်လၢပှၤတဲဝံၤလံ ပှၤတဲဝံၤလံ နလဲၤနၢ် နဟးကနၣ်ဝံၤ ကၠွဲကၠွဲကၠွဲဝံၤ နဟးက့ၤဖိးလီၤကဒါ နဟးက့ၤတဲလီၤ နသီယါလီၤဒၣ် နတဲလီၤဒ်သိး နနၢ်ပၢၢ်ထံရူၢ်ကီၢ်သဲး ဘျ့ဘျ့ဘျီဘျီ နနၢ်ပၢၢ်ခိၣ်နၢ်ဂ့ၢ်ဝီ ဖံးတၢ်မၤတၢ်လီၤတံၢ်လီၤဆဲး လၢသုးမုၢ်သံၣ်ဘိကျါ လၢပှၤကမျၢၢ်ဖိ ထံဖိကီၢ်ဖိကျါခဲလၢာ်. ဘၣ်ဆၣ်သနာ်က့န့ၣ် တကျၢၤထဲန့ၣ်တဲဘၣ်, နမ့ၢ်ကျၢၤန့ၣ် တကြၢးလၢနဟဲအမဲရကၤကီၢ်ဘၣ်. ဝဲပတကျၢၤဘၣ်အဃိသတးန့ၣ် ပဟဲ နၢ်ဟူဧါ. ပှၤကိးဂၤဒဲး အဲၣ်ဒိးလူၤမၤသံ ဖုဘိၣ်မၠးဒၣ် ဆွ့ၣ်ဒၣ် မျိုးဒၣ် ထူဒၣ် ထံးခဲလၢာ် ပှၤသ့ၣ်တဖၣ်န့ၣ် ယကတဲနသု ဖုဘိၣ်မၠးဒၣ် အဖိဒၣ်အလံၤဒၣ် ဆွ့ၣ်ဒၣ် မျိုးဒၣ် ထူဒၣ် ထံးခဲလၢာ်န့ၣ် အမ့ၢ်သံဘၣ်ဖုးခဲလၢာ်န့ၣ် နသုကန့ၢ်အီၤထံန့ၢ်အီၤကီၢ်ဧါ, နသုကန့ၢ်အီၤတၢ်သဘျ့ဧါ, ပယီၤကဟ့ၣ်နသုဧါ, လီၤတံၢ်ဧါ. အကန့ၢ်တပှၢ်ကတၢၢ် ယိးထီၣ်နသုစုတထံၣ် နသုတဒူၣ်အံၤဖးဃးဃ့ညါ, နသုတဒူၣ်အံၤဖးဃးဃ့ညါ, ဖုဘိၣ်မၠးန့ၣ် မ့ၢ်သံခဲလၢာ်ခဲဆ့ သုးခိၣ်နဒါန့ၣ် သုမ့ၢ်မၤသံသုးခိၣ်နဒါန့ၣ် သုကန့ၢ်အီၤထံန့ၢ်အီၤကီၢ် သုကန့ၢ်အီၤတၢ်သဘျ့သပှၢ်ကတၢၢ်တတူၢ်ကလာ်. ပယီၤကဟ့ၣ်နသုလီၤတံၢ်လီၤဆဲးသပှၢ်ကတၢၢ်ဧါ. နသုကလဲၤလၢကီၢ်စၢဖှိၣ်အ federal democracy ကန့ၢ်သပှၢ်ကတၢၢ်ဧါ. လီၤတံၢ်လီၤဆဲးသပှၢ်ကတၢၢ်ဧါ. ယအဲၣ်ဒိးသံကွၢ်ဝဲဒၣ်ပှၤသ့ၣ်တဖၣ်န့ၣ်လီၤ. ပှၤကိးဂၤဒဲးတဲဒၣ်လၢ ကၠီၤနဒါန့ၣ်မၤသံကွံာ် မၤသံကွံာ်, ကၠီၤနဒါန့ၣ်မၤသံကွံာ်, ကၠီၤနဒါန့ၣ်မၤသံကွံာ်. ဘၣ်ဃးလၢဖုဘိၣ်မၠးအဆွေအမျိုးထူထံးခဲလၢာ်န့ၣ်မၤသံကွံာ်. နသုမ့ၢ်မၤသံဖုဘိၣ်မၠးအဆွေအမျိုးအထူအထံးဖိမုၣ်ဖိခွါခဲလၢာ်န့ၣ် အချံအသၣ်ခဲလၢာ်န့ၣ် နသုကလဲၤလၢကီၢ်စၢဖှိၣ်အ federal, ကီၢ်စၢဖှိၣ် federal democracy ခဲလၢာ်န့ၣ် ပယီၤကဟ့ၣ်အီၤနသုထံကီၢ်တၢ်သဘျ့ခဲလၢာ်ဧါ. ပယီၤကဟ့ၣ်နသုတဘျီဃီဧါ. ယိးထီၣ်နသုစုန့ၣ်, ပယီၤမ့ၢ်ဟ့ၣ်နသုန့ၣ် ယိးထီၣ်နသုစု. နသုကမၤန့ၢ်ထံန့ၢ်ကီၢ်န့ၢ်တၢ်သဘျ့န့ၣ် ကန့ၢ်သပှၢ်ကတၢၢ်ဧါ. ယိးထီၣ်ကွၢ်နသုစုတထံၣ်. နနာ်အီၣ်ဘူၣ်ဧါ, နနာ်အီၣ်သ့ဧါ, နနာ်အီၣ်လီၤတံၢ်လီၤဆဲးသပှၢ်ကတၢၢ်လၢ နကန့ၢ်အီၤထံ နကန့ၢ်အီၤကီၢ် နကန့ၢ်အီၤတၢ်သဘျ့ဧါ. ဟါ, ကၠီၤနဒါမ့ၢ်တအိၣ်ဘၣ်, ကၠီၤနဒါဒီးအပုၢ်အဝဲၢ်အဆွေမျိုးအထူအထံး, ဖုဘိၣ်မၠးဒီးအဆွေဒီးအမျိုးဒီးအထူဒီးအထံး မ့ၢ်တအိၣ်ဘၣ်သပှၢ်ကတၢၢ် မ့ၢ်သံခဲလၢာ်န့ၣ် နသုကန့ၢ်အီၤထံန့ၢ်အီၤကီၢ် န့ၢ်အီၤတၢ်သဘျ့သပှၢ်ကတၢၢ်သတူၢ်ကလာ်. ပယီၤကဟ့ၣ်နသုသပှၢ်ကတၢၢ်, တတူၢ်ကလာ်ကဟ့ၣ်နသုဧါ. ဟါ, လၢဖုဘိးမၠးအဆွေအမျိုးအဖိမုၣ်ဖိခွါ အိၣ်လၢ အိၣ်မူအိၣ်ဂဲၤလၢသုကျါအဆၢကတီၢ်န့ၣ် သုကွၢ်န့ၣ် ဖျါလီၤဂာ်လၢ တၢ်ကမှံၤ, တၢ်ကမှံၤအိၣ်ထီၣ်ဃာ်လၢနသုမဲာ်ချံပူၤ, လၢနသုမဲာ်ချံန့ၣ် အဘျီၣ်တန့ၢ်ဘၣ်န့ၣ် အပဲာ်သ့တန့ၢ်ဘၣ်န့ၣ် နသုကန့ၢ်အီၣ်ထံန့ၢ်အီၣ်ကီၢ်သပှၢ်ကတၢၢ်ဧါ, ပယီၤကဟ့ၣ်နသုသပှၢ်ကတၢၢ်ဧါ, ဟါ, KNU ခိၣ်နၢ်ကမၤန့ၢ်နသုထံသုကီၢ် သုတၢ်သဘျ့ကပှၢ်သပှၢ်ကတၢၢ်ဧါ, ယကသံကွၢ်နသုတထံၣ်, တဲဝဲတထံၣ်, ရှဲပၠးဝဲယၤတထံၣ်, ယတမ့ၢ်သုးခိၣ်နဒါအဆွေအမျိုးအဖိအလံၤဘၣ်, ယတမ့ၢ်ဖုဘိးမၠးအဆွေအမျိုးအဖိအလံၤအထူထ့နီတဂၤဘၣ်, ယမ့ၢ်ပှၤကမျၢၢ်ဖိထံဖိကီၢ်ဖိလီၤ. ယအဲၣ်ဒိးဟဲသံကွၢ်နသုတၢ်ဂ့ၢ်သ့ၣ်တဖၣ်န့ၣ် လၢနသုတဲန့ၣ်, တၢ်ဂ့ၢ်သ့ၣ်တဖၣ်န့ၣ် လၢ 2010 န့ၣ်, 2010 ယလဲၤ, ယက့ၤလၢ ယလဲၤလၢသုးက့ယဲၢ်န့ၣ်, ယနၢ်ဟူ, ယနၢ်ဟူ, ပှၤကမျၢၢ်ဖိထံဖိကီၢ်ဖိတဲဝဲ, လၢကီၢ်ပယီၤပဒူဖိတဝၢ်ဖိတဲဝဲ, ဘီကၠီၣ်ဟဲဟးက့ၤတဲဝဲ ပှၤကမျၢၢ်ဖိထံဖိကီၢ်ဖိဟီၣ်ခိၣ်ဒီဖျၢၣ်တသ့ၣ်ညါဘၣ်, သ့ၣ်ညါဘၣ်နးသပှၢ်ကတၢၢ်, ဝံၤန့ၣ်ယတဲနသုန့ၣ်မး, နသုကဲခိၣ်ကဲနၢ် နသုဖံးတၢ်မၤတၢ်တကြၢးတဘၣ်ဘၣ်န့ၣ်ဧါ, ယတဲနသုန့ၣ်ဧါ, နသုဖိလံၤသ့ၣ်တဖၣ်န့ၣ် ကွၢ်ဆါမဲာ်ပၠးယၤဒံး, ကွၢ်ဟ့ပၠးယၤဒံး, သးဟဲထီၣ်ပၠးယၤဒံး, ဖုမူတူကံဖိ, ကွဲၤထူဝ့, မၤန့ၢ်အမါဒ့မုၣ်, ဘျိမၤသံအမါသးပှၢ်မ့ၣ်အူပူၤ, ဖိဆံးအိၣ်, ယတဲန့ၣ်မး, အဆွေအမျိုး ဖိဒိၣ်အဖိလံၤ, ကွၢ်ဆါမဲာ်ပၠးယၤဒံး, ကွၢ်ဟ့ပၠးယၤဒံး, နဝၤ, ယတခဲဘၣ်, ကွၢ်ဟ့ယၤသ့ၣ်, ကွၢ်ဆါမဲာ်ယၤသ့ၣ်, မ့ၢ်မနုၤလဲၣ်, အမိၢ်အပၢ်အဖံဖုဖံးတၢ်မၤတၢ်တဘၣ်ဘၣ်အဃိန့ၣ် ပှၤတဲ, ပှၤသ့ၣ်ညါထွဲအဃိန့ၣ် ပှၤအီၣ်တလဲထီၣ်အခံ, အမဲာ်ဆှး, အမဲာ်ဆှးအဃိန့ၣ်, အမဲာ်ဆှးအဃိန့ၣ်, အကွၢ်ဟ့တၢ်, အသးထီတၢ်, အကွၢ်နၤတအိၣ်တဆ့, အမဲာ်ချံအဘူးကလီၤတဲာ်လၢအလံၣ်ပူၤ, အမဲာ်ချံဘူးကလီၤတဲာ်လၢအခီနၢၤခိၣ်, အဃိသတးန့ၣ် ယတကဲသုးခိၣ်, ယတကဲဖုဘိးမၠးအဖိအလံၤဆွေမျိုးဘၣ်, ယကဲပှၤကမျၢၢ်ဖိထံဖိကီၢ်ဖိလီၤ. ပှၤအိၣ်မူအိၣ်ဂဲၤအဆၢကတီၢ်န့ၣ်, သုကွၢ်ပှၤဒ်သိးတၢ်ကမှံၤအိၣ်လၢသုမဲာ်ချံပူၤတတိၢ်လီၤ. လၢသုမဲာ်ချံပဲာ်သ့တန့ၢ်ဘၣ်, သုမဲာ်ချံလီၤတဲာ်သ့ဘၣ်န့ၣ်, သုဆၢလၢပှၤသံ, သုဆၢလၢပှၤမၤသံ, ပှၤမ့ၢ်သံ, ပှၤမ့ၢ်မၤသံ, ပှၤမ့ၢ်သံခဲလၢာ်န့ၣ်, ပယီၤကဟ့ၣ်အီၤနသုတၢ်ခွဲးတၢ်ယာ်တၢ်သဘျ့ဧါ. ဟါ, အဝဲန့ၣ် ရှဲပၠးယၤတထံၣ်, ယိးထီၣ်နစုတထံၣ်, နသုကဘၣ်တၢ်လံၣ်ဒ်သိး ဖုသီခါခီဒီးသးမယါန့ၣ်လီၤ. သုသ့ၣ်ညါလီၤသုသး, ဖုသီခါခီဒီးသးမယါန့ၣ် ဟ့ၣ်လီၤဝဲဒၣ် ဘူးဆံသူးဒီးအပျဲၢ်အဘီၣ် တၢ်ခွဲးတၢ်ယာ်န့ၣ် တီၢ်လီၤပှီၢ်မၤလီၤပျီ, မၤလီၤပှီၢ်ကမၤနၢၤပျီန့ၣ်လီၤ. နဝၤ, သ့ၣ်ညါအီၤဧါ, နသ့ၣ်ညါကီးဧါ, နဟးတဲဒီးကြၢးတၢ်န့ၣ်, နဟးတဲန့ၣ်သ့ၣ်ညါကီးဧါ. မ့ၢ်ဝံၤတန့ၣ်န့ၣ် ခိၣ်နၢ်သ့ၣ်တဖၣ်န့ၣ်န့ၣ် KNU ခိၣ်နၢ်, ခိၣ်နၢ်ပဒိၣ်ပပှၢ်သ့ၣ်တဖၣ်န့ၣ် အကမၢထီၣ်ဒီးယိၤကီၢ်ကီၢ်ကၠီၣ်တဲၣ်, ယိၤကီၢ်ကီၢ်ကၠီၣ်တဲၣ်အပဒိၣ်, ပလံး, ပာ်မဲၣ်, အပီတီသ့ၣ်တဖၣ်န့ၣ် ဖဲလၢယအိၣ်လၢပယီၤ, ယအိၣ်လၢအသုးခီၣ်ထံးဆၢကတီၢ်န့ၣ်, ဖဲလၢယအိၣ်လၢအသုးခီၣ်ထံးဆၢကတီၢ်န့ၣ်နီၤ, ယိၤပာ်မဲၣ်ကီၢ်ကၠီၣ်တဲၣ်အပီတီပဒိၣ်န့ၣ် ဟဲဃုဖီၣ်ကိးမုၢ်နံၤဒဲးလီၤ. ဟဲဃုဖီၣ်ကိးမုၢ်နံၤဒဲးလီၤ. ပှၤဟဲဃုဖီၣ်န့ၣ် ပှၤတထံၣ်အီၤဘၣ်. နဝၤ ပှၤဟဲဃုဖီၣ်န့ၣ် ပှၤတထံၣ်အီၤဘၣ်. ပှၤဟဲဃုဖီၣ် ဃုဖီၣ် ဃုဖီၣ်ယံာ်ယံာ်န့ၣ် ပှၤတထံၣ်အီၤဘၣ်. ပှၤထံၣ်လၢကျိလဲလဲ ကျိလဲလဲ, လၢဟံၣ်ပူၤဘါရဲၣ်ပူၤန့ၣ်, လၢဘါရဲၣ်ပူၤန့ၣ် ပှၤတ့ကန့ၢ် ပှၤပာ်က့ၤန့ၢ်ကျိလီၤ. တၢ်ဝဲ ပှၤပာ်က့ၤန့ၢ်ကျိလီၤ. ပှၤတ့ဟံၣ်, ပှၤတ့ဟံၣ်ဒ်သိးဘါရဲၣ်န့ၣ် ဟံၣ်ဖးထီကံ, ဟံၣ်ဖးထီကံဘျီက့ၤဒီးလၢတဂ့ၢ်တဖးထီကံ, ပှၤပိာ်မံနီၤကျိတခိၣ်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 , ပှၤပိာ်မံနီၤကျိတခိၣ်တခိၣ်တခိၣ်, ကျိအိၣ်ဒီဒူၣ်လၢဘါရဲၣ်ပူၤန့ၣ်, ပှၤခးတံၢ်ဒီးသီ, ယိၤဟဲဃုဖီၣ်ကစၢ်န့ၣ်, ယိၤဟဲဃုဖီၣ်ကစၢ်န့ၣ်, ယိၤဟးဆှးကွၢ်သ့ၣ်ပှၢ်န့ၣ် ယိၤထံၣ်ဘၣ်မးလီၤ. ယိၤသ့ၣ်ညါ ယိၤဟးကဟးသံကွၢ်သံဒိးန့ၣ် ဖျါထီၣ်လၢမတဂၤလဲၣ်. KNU ခိၣ်နၢ် အပဒိၣ်ပပှၢ်သ့ၣ်တဖၣ်န့ၣ် မၤအီၣ်ဃုာ်ယိၤသ့ၣ် ကမၤထီၣ်ဒီးယိၤလၢအကကွဲၢ်လၢအ billion လၢအ billion လၢအ billion သ့ၣ်တဖၣ်န့ၣ် လီၤဝဲတန့ၢ်ဘၣ်. နၢ်ဟူဧါ. ဘျီန့ၣ် ဒ့ၣ်ထီၣ်ကမၣ်ထီၣ်ဘျီန့ၣ် အ့ၣ်လီၤဝါလီၤအသးန့ၣ် တီၢ်သ့ၣ်ဖးမၤနၢၤ ပျီမၤနၢၤ ပျီလီၤပှီၢ်. ပှၤကမျၢၢ်ဖိထံဖိကီၢ်ဖိသ့ၣ် ကနၣ်အီၤမ့ၢ်ထံ ယတဲသုတၢ်န့ၣ် တမ့ၢ်လၢယတဲလံၣ်တဲလီတၢ်ဘၣ်, တမ့ၢ်လၢယတဲကးကီတၢ်ဘၣ်, ယတဲလၢတၢ်မ့ၢ်တၢ်တီ အပၢ်ခဲလၢာ်လီၤ. နၢ်ဟူဧါ. သုးခိၣ်ဆံၣ်သူးန့ၣ် အထီၣ်လၢဖုမတဂၤလီၢ်လဲၣ်. အထီၣ်ပတဂၤန့ၣ်လီၤ. ကမၣ်ထီၣ်ဒီးယိၤကီၢ်ကီၢ်စဲၣ်ပဒိၣ်, ဖုဝံကၠံ ကမၣ်ထီၣ်ဒီးယိၤကီၢ်ကီၢ်စဲၣ်ပဒိၣ်. နၢ်ဟူဧါ, ပာ်မ့ၢ်အပီတီ ဝံၤန့ၣ် ပဒိၣ်အၤဘြၤဟၣ်, လူပဒိၣ်လၢအဂုၤအဂၤန့ၣ် အိၣ်ဒီဒူၣ်ဒံးလၢအမၤသကိးတၢ်န့ၣ်, အမၤအီၣ်ဝဲဒၣ်န့ၣ်, နီတဘျုးဂၤ, လၢယသ့ၣ်ညါထွဲန့ၣ်, အဃိန့ၣ် အတီၢ်လီၤပှီၢ်မၤနၢၤပျီ, ယိၤလဲၤလီၤဃုဖီၣ်လၢမၤနၢၤပျီပူၤ, ယိၤဟးဃုလ့ၣ်လၢအဟံၣ်အဃီ, ယိၤဟးဃု, နၢ်ဟူဧါ, ပှၤနဲၣ်အီၤလၢယအိၣ်အံၤ, ပှၤနဲၣ်ဝဲလၢယမိၢ်အိၣ်န့ၣ်, ဟဲဃုဖီၣ်တုၤလၢယမိၢ်န့ၣ်, ပှၤတထံၣ်ဘၣ်. ပှၤထံၣ်လၢကျိဝၣ်သ့ၣ်မး, ပှၤတဟံးဘၣ်, ပှၤအဲၣ်ဒိးဖီၣ်လၢအနီၢ်ကစၢ်, ပှၤအဲၣ်ဒိးဖီၣ်လၢအနီၢ်ကစၢ်, အဃိသတးန့ၣ်, ဝံၤန့ၣ်, အဘုၣ်ဆီဒီဒူၣ်, ဘုၣ်ဆီဒီဒူၣ်, ဝံၤန့ၣ် ယိၤက့ၤဖီၣ်ဆီ, ယိၤက့ၤဖီၣ်ဆီလၢကၠီပျီ, ယိၤက့ၤဖီၣ်ဆီလၢကၠီပျီ, ဝံၤန့ၣ် မုၢ်ဟါလီၤန့ၣ် ယကဘုၣ်လီၤဆီ, ယမိၢ်ကဘုၣ်လီၤဆီန့ၣ်မး, ဆီန့ၣ်ဟးက့ၤတဘ့ၣ်လၢၤဘၣ်, ဆီဟးက့ၤလၢမုၢ်နုာ်တဘ့ၣ် မုၢ်ထီၣ်တဘ့ၣ် ကလံၤစိးတဘ့ၣ် ကလံၤထံးတဘ့ၣ်လီၤ. နၢ်ဟူဧါ, အပၢ်ခဲလၢာ်လီၤ. မၤနၢၤပျီလီၤပှီၢ်န့ၣ် နတလိၣ်တဲထီၣ်လၢ DKBA အမနုၤအံၤ နတလိၣ်တဲထီၣ်လၢၤဘၣ်, တၢ်ဝံၤလံ ဝံၤဖးယံာ်လံ, နၢ်ဟူဧါ. DKBA အိၣ်ထီၣ်ဘၣ်ဆၣ်သနာ်က့န့ၣ် ပှၤကမျၢၢ်ဖိထံဖိကီၢ်ဖိ ဘၣ်ကီဘၣ်ခဲ ဘၣ်နးဘၣ်ဖှီၣ်န့ၣ် ဘၣ်ဒီဒူၣ် မုာ်ဒီဒူၣ် ဘၣ်ဒီဒူၣ် မုာ်ဒီဒူၣ်လီၤ. ပှၤကညီဖိဟဲအိၣ်ဘၣ်လၢခီဒီပူၤန့ၣ် ကမၤမိၢ်ခီဒီအူဒီကီးတရံးသ့ၣ်တဖၣ်န့ၣ် ပှၤအိၣ်ဘၣ်န့ၣ် ဘုၣ်ဒီဒူၣ်ဒီထၢ, ပှၤဘၣ်မူဘၣ်ခုၣ်ဒ်သိး ဒုက္ခသည်ပူၤ အိၣ်တနီၤ, လၢဘၣ်ကွၢ်ဆၢၣ်မဲာ်တၢ်အီၣ်တၢ်အီတလၢပှဲၤဘၣ်န့ၣ် အိၣ်တနီၤ. အဃိသတးန့ၣ် ဖုသီခါခီဒီးသးမယါန့ၣ် တဲဘူးဆံသူးကလဲၣ်, တၢ်ဘူၣ်အကျဲဒီးတၢ်ဒဲးဘးအကျဲန့ၣ် နကဃုထၢဖဲလဲၣ်တခါလဲၣ်. နသ့ၣ်ညါလီၤယၤ, ဘၣ်မနုၤလဲၣ် သုးခိၣ်ဆံသူးန့ၣ် အဲၣ်ဒိးမၤတၢ်ဂ့ၤလီၤ ဘၣ်ဆၣ်သနာ်က့ တၢ်ကျိၣ်ဖိစ့ဖိ တဘၣ်ဂီၢ်ဘၣ်ဒွါဘၣ်. အဃိသတးန့ၣ် ပကဘၣ်ကွၢ်ဆၢၣ်မဲာ်ကကအံၤလီၤ, ပကဘၣ်ထံၣ်ကကအံၤလီၤ. လၢကဃူကဖိးအိၣ်ဝဲတသ့ဘၣ်, လၢကလဲၤထီၣ်လဲၤထီအိၣ်ဝဲတသ့လၢၤဘၣ်. ပှၤကညီခိၣ်နၢ်သ့ၣ်တဖၣ်အံၤန့ၣ် အကမၣ်အိၣ်ဒီးယိၤကီၢ်ကီၢ်ကၠီၣ်တဲၣ်အီပီၣ်တီပလ့ၤသ့ၣ်တဖၣ်န့ၣ် ပာ်မဲာ်သ့ၣ်တဖၣ်န့ၣ် နသ့ၣ်ညါ. အဃိသတးန့ၣ် အသုသ့ၣ်န့ၣ် ကဘၣ်မၤဝဲကကအံၤလီၤ. အမ့ၢ်တမၤဝဲထံရူၢ်ကီၢ်သဲးတၢ်သ့ၣ်တဖၣ်အံၤကကန့ၣ်ဘၣ်န့ၣ် ယိၤအကမၣ်အိၣ်ဒီးယိၤ, ယိၤကဘၣ်ဃ့က့ၤအီၤသုသ့ၣ်လီၤ. နသ့ၣ်ညါ, ခိၣ်နၢ်တဂၤအံၤတဂၤအံၤ ထီၣ်လၢ ခိၣ်နၢ်တဂၤတဂၤအံၤ အလီၢ်အလၤလၢအသံတ့ၢ်သ့ၣ်တဖၣ်န့ၣ် အလီၢ်န့ၣ် အကဘၣ်ဟ့ၣ်ယိၤကီၢ်ကီၢ်ကၠီၣ်တဲၣ် အကမၣ်သ့ၣ်တဖၣ်န့ၣ်လီၤ. သုသ့ၣ်ညါ လၢဃုာ်ဒီးပှၤကမျၢၢ်ဖိထံဖိကီၢ်ဖိခဲလၢာ် ကဘၣ်လီၤစၢၤသုခိၣ်သုနၢ် အဒ့ၣ်ကမၣ်, သုသ့ၣ်ညါ. န့ၣ် ယတတဲဆါ ယတတဲဆါပှၤကညီဖိဘၣ်. ယတဲဆါပှၤကညီဖိန့ၣ် ယတဲဆါဘၣ်. နၢ်ဟူဧါ. ဘၣ်ဆၣ်သနာ်က့န့ၣ် ယိၤန့ၣ် အကမၣ်အိၣ်ဒီးပှၤကညီဒီဒူၣ်, ယိၤန့ၣ် အကမၣ်အိၣ်ဒီးပှၤကညီဖိ, ပှၤကညီဖိန့ၣ် အလီၤလၢသးသမူဒီဖျၢၣ်, နနၢ်ဟူဧါ. သ့ၣ်ညါဃီ ခီဖျိလၢပှၤကညီခိၣ်နၢ်န့ၣ် အမၤသးဒ်န့ၣ်အဃိသတးန့ၣ် အကဘၣ်ကိးဖှိၣ်ဝဲဒၣ်အပှၤကမျၢၢ်ဖိထံဖိကီၢ်ဖိခဲလၢာ်ဒီးသုးမုၢ်သံၣ်ဘိ ကဘၣ်လဲၤဝဲလၢကီၢ်စၢဖှိၣ်အ federal လၢ ကဘၣ်လဲၤဝဲလၢကီၢ်စၢဖှိၣ်အ federal လၢပယီၤအထၢပူၤန့ၣ် ကလုာ်ဒူၣ်လၢကီၢ်ပယီၤပူၤခဲလၢာ်ကဘၣ်ဒုးကဲထီၣ်ဝဲလၢပယီၤန့ၣ် ကလုာ်ဒူၣ်လၢကီၢ်ပယီၤပူၤခဲလၢာ်နီၣ်တယၢ်ကဘၣ်အိၣ်ဝဲထဲပယီၤတဘ့ၣ်န့ၣ်, တၢ်ကဘၣ်ပာ်ပနီၣ်ဝဲထဲပယီၤတဘ့ၣ်န့ၣ်, သုသ့ၣ်ညါ, နကပာ်ပနီၣ်လၢပှၤကညီကီၢ်စဲၣ်တရူးကီၢ်စဲၣ် ရီၣ်ခဲကီၢ်စဲၣ် လီၢ်ကီၢ်စဲၣ် ဗီယက်နမ်ကီၢ်စဲၣ် နပာ်ပနီၣ်တသ့ဘၣ်. ပယီၤတဟ့ၣ်ဝဲအခွဲး ပယီၤတအဲၣ်ဘၣ်. သုသ့ၣ်ညါ ပယီၤအဲၣ်ဒိးဝဲလၢသုကလဲၤလၢအ federal အကီၢ်စၢဖှိၣ်အ federal ခဲလၢာ်, သုကဘၣ်ကဲထီၣ်ပယီၤကလုာ်ဒူၣ်ခဲလၢာ်, နီၢ်တယၢ်ကဘၣ်အိၣ်ထဲတဘ့ၣ်ဧိၤလီၤ. ဒီးကီၢ်စဲၣ်ကဘၣ်အိၣ်ထဲတဘ့ၣ်ဧိၤလီၤ. တၢ်ကဘၣ်ပာ်ပနီၣ်လၢကီၢ်ပယီၤတဘ့ၣ်လီၤ. နီၢ်တယၢ်ကဘၣ်အိၣ်တဘ့ၣ်လီၤ. သုသ့ၣ်ညါ မ့ၢ်ဝံၤတဲတဲန့ၣ် သုတန့ၢ်ဘၣ်တၢ်အုၣ်ကီၤသး, တၢ်အုၣ်ကီၤသးလၢသုဂီၢ်တအိၣ်နီတမံၤဘၣ် လၢသုကဘၣ်ဆဲးလီၤစုမုၢ်ခိၣ်လၢ ပယီၤကဟ့ၣ်သုတၢ်ခွဲးတၢ်ယာ် တၢ်သဘျ့ freedom လၢကလုာ်ဒူၣ်လၢကီၢ်ပယီၤပူၤခဲလၢာ် လၢသုကကဲထီၣ်ပယီၤအနီၢ်တယၢ်, သုကဘၣ်အိၣ်လၢပယီၤနီၢ်တယၢ်အဖီလာ်, သုကလဲၤလၢကီၢ်စၢဖှိၣ်အဖီလာ်, သုကကဲထီၣ်ပယီၤကလုာ်ဒူၣ်လၢကီၢ်ပယီၤပူၤခဲလၢာ်အသုးမုၢ်သံၣ်ဘိန့ၣ် ပယီၤတဆဲးန့ၢ်သုတၢ်အုၣ်ကီၤသးလၢစပွဲခိၣ်လံာ်လဲၢ်နီတမံၤဘၣ်. ပယီၤန့ၣ် ပယီၤတမၤန့ၢ်သုလံာ်စးဆိလံာ်စးအုၣ်ကီၤသးနီတမံၤဘၣ်. သုသ့ၣ်ညါကီဧါ. အဃိသတးန့ၣ် KNU ခိၣ်နၢ်န့ၣ် ကိးဝဲဒၣ် သုးခိၣ်နဒါသ့ၣ်မနုၤ ဖုဘိၣ်မၠးသ့ၣ်ဝဲဒၣ် ကိးဝဲတန့ၢ်ဘၣ်. သုသ့ၣ်ညါ ကိးဝဲတန့ၢ်ဘၣ်န့ၣ် ဟးဒုးတဲဝဲဟးဂီၤသူသ့ၣ်လၤကပီၤ လၢမၤဒီးပိာ်မုၣ် မၤဒီးပိာ်မၢၤလၢဟိးထံဟိးတဲ ဟးမၤသံပှၤကမျၢၢ်ဖိထံဖိကီၢ်ဖိ. သုးခိၣ်နဒါမၤသံပှၤကမျၢၢ်ဖိထံဖိကီၢ်ဖိဒ်အံၤဒံးဘၣ်, ဟးလိာ်ကွီၢ်ဝဲ, ဟးဃုအ့ၣ်ဝဲ, ဟးဃုမၤဝဲ. ဘၣ်ဆၣ်သနာ်က့ ပယီၤသ့ၣ်တဖၣ်န့ၣ် ဟဲထီၣ်လၢပပှၤကညီကီၢ်စဲၣ်ပူၤန့ၣ်မး မၤသံပှၤကညီဖိ ဖီၣ်ဆူၣ်နီၤ, အဖီၣ်ဆူၣ် အပဒ့စ့ဝဲၢ်နီၢ်မူနီၤန့ၣ်မး သုနီၢ်ဘၣ်ဒံးဧါ. အဖီၣ်ပဒ့စ့ဝဲၢ်န့ၣ်ဆူၣ်နီၤမူနီၤတကးဒံးဘၣ်န့ၣ် ဟးခးလီၤကျိ ဟးခးလီၤဝါ ဟးခးလီၤဘိချံဝၣ်ချံလၢ ပှၤကညီတၢ်လီၢ်တၢ်ကျဲဖၠၣ် ဟးဂီၤဃိၣ် ဟးဂီၤသီခါသံတပၣ်သံနဲၣ်သံ ပှၤယူၤထံသရိာ်သံ ဟးဂီၤ, သုထံၣ်ဧါ, သုလဲၤ, န KNU ခိၣ်နၢ်လဲၤ NCA အဆၢကတီၢ်န့ၣ်, KNU ခိၣ်နၢ်လဲၤလၢ NCA အဆၢကတီၢ်န့ၣ် ဟ့ၣ်ပယီၤတၢ်ခွဲးတၢ်ယာ် အမျးကယၤပှဲၤပှဲၤလီၤ. မ့ၢ်ဝံၤတဲတဲန့ၣ် မၤထီၣ် campaign campaign campaign, အခဲအံၤန့ၣ် ဒုးအိၣ်ထီၣ်လီၤ campaign လၢသီတခါလံ. Campaign ခဲလၢာ်န့ၣ် မ့ၢ်တၢ်မနုၤလဲၣ်, မ့ၢ်တၢ်မၤလီၤမၢ်အံၤအပှၤကလုာ်န့ၣ်လီၤ. ဒ်သိးအပှၤကလုာ်နီၢ်တယၢ်ကလီၤမၢ်, နီၢ်တယၢ်န့ၣ် ယတဲလၢညါတဘျီလံ. နီၢ်တယၢ်န့ၣ် ယတဲလၢညါတဘျီလံ. နီၢ်တယၢ်န့ၣ် အိၣ်ခွံဘိ အယဲၢ်အိၣ်ခွံဘိ, မၤဝဲအယဲၢ်အိၣ်နွံဘိ, ဃိးဘိ, ယံာ်ယံာ်န့ၣ် ပှၤကညီန့ၣ် အခွဲးဆၣ်အနီၢ်တယၢ်တဘၣ်လၢၤဘၣ်. ယံာ်ယံာ်န့ၣ် ပှၤကညီန့ၣ် အခွဲးဆၣ်အနီၢ်တယၢ်တဘၣ်လၢၤဘၣ်န့ၣ် အနီၢ်တယၢ်တအိၣ်လၢၤနီတဘိဘၣ်. အနီၢ်တယၢ်တအိၣ်လၢၤနီတဘိဘၣ်န့ၣ် ကကဲထီၣ်ဝဲဒ်သိးပှၤကညီန့ၣ် လီအီၣ်ဆၣ် ကးအီၣ်ကီး, အဃိသတးန့ၣ် ပှၤကထံၣ်ထဲပယီၤနီၢ်တယၢ်တဘ့ၣ်လီၤ. အဃိသတးန့ၣ် န KNU ခိၣ်နၢ်လဲၤမၤဝဲဒၣ် ပှၤကညီလၢအလဲၤလၢကီၢ်စၢဖှိၣ်အ federal သ့ၣ်တဖၣ်န့ၣ် မၤဝဲဒၣ် အခိၣ်နူာ်အတၢ်ကူၣ်ဘၣ်ကူၣ်သ့လၢ အိၣ်ဒီးသ့ၣ်တဖၣ်န့ၣ် ဟးဃုထၢထီၣ်ဝဲ ဟးဃုမၤဝဲ ဟးထုးဖျဲးဖျါဝဲ ဒုးအိၣ်ထီၣ်ဝဲဒၣ်အ program သ့ၣ်တဖၣ်န့ၣ် အမျိုးမျိုးအမျက်မျက်လီၤ. ခီဖျိလၢအအိၣ်ဒီးတၢ်ကူၣ်ဘၣ်ကူၣ်သ့အတၢ်လၢအိၣ်ဒီးအကျိၣ်အစ့အဂံၢ်ဘါအိၣ်အဃိသတးန့ၣ် ဒုးဖှဲးစံးထီၣ်လီၤသကိးလီၤအသး မၤဝဲသ့ၣ်တဖၣ်န့ၣ် ယမ့ၢ်ကွၢ်ကဒါပှၤခရံာ်ဖိခဲကနံၣ်တနီၤနီၤန့ၣ် မၤကစၢ်ယွၤအတၢ်ဖံးတၢ်မၤန့ၣ် တမ့ၢ်လၢဖံးသကိးမၤသကိးဝဲဒၣ် တၢ်အိၣ်ဖှိၣ်ဖိဒီးကလုာ်ပှၤအဂုၤအဂၤဘၣ်. ကစၢ်ယွၤကလုၢ်ကထါစံးတဲဝဲဒၣ် ကွဲပှၤဆူခရံာ်အအိၣ် ဒုးဒိၣ်ထီၣ်ထီထီၣ်ခရံာ်အဘီမုၢ် တၢ်ဒိၣ်ထီၣ်လဲၤထီၣ် တၢ်ဒိၣ်ထီၣ်ထီထီၣ်. နမ့ၢ်ကွၢ်ကဒါက့ၤလၢပှၤကညီဖိအတၢ်အိၣ်မူဆၢကတီၢ်ခဲကနံၣ်န့ၣ် မၤကစၢ်ယွၤအတၢ်မၤန့ၣ် မၤဝဲထဲအကစၢ်တၢ်အိၣ်ဖှိၣ်ဖိ ထဲအကစၢ်ဆွေကစၢ်မျိုး ကစၢ်ထူကစၢ်ထံးသ့ၣ်တဖၣ်န့ၣ်လီၤ. မ့ၢ်မၤကျီၢ်ကျဲဒီးပှၤအဂုၤပှၤအဂၤန့ၣ် နၤကသ့ယၤကသ့ နၤကဘၣ်ယၤကဘၣ် နၤကမၤယၤကမၤ, နၤသ့ယကွၢ်နၤတမုာ် ယၤသ့နကွၢ်နၤတမုာ် နၤသ့ယကွၢ်နၤတဘၣ်. ဝံၤန့ၣ်ဧါ အ့ၣ်လီၤဝါလီၤသး မ့ၢ်နထၢစ့ဧါ မ့ၢ်ယထၢစ့ဧါ မ့ၢ်နဟံးစ့ဧါ နဟံးစ့ပာ်ကီၤ နဟံးစ့ပာ်ဖှိၣ်ဧါ စ့သ့ၣ်တဖၣ်န့ၣ် မ့ၢ်ဒၣ်ကစၢ်ယွၤအတၢ်မၤ ကဘၣ်ဟ့ၣ်ခီဟ့ၣ်နီၤလီၤလၢပှၤမုၣ်ကမဲဖိဃဲအီၣ်ဘၣ်တယၢ်အီၣ်ဘၣ်တယၢ် အမဲာ်ဘျီၣ်အစုတိၤအခီၣ်ကါသ့ၣ်တဖၣ်န့ၣ်, စ့သ့ၣ်တဖၣ်န့ၣ်, ပှၤလၢအဖိဃဲဆၢခိၣ်မိၢ်တအိၣ်ပၢ်တယၢၤဘၣ်သ့ၣ်တဖၣ်န့ၣ် ကဘၣ်ကဲထီၣ်တၢ်ဟ့ၣ်ဂံၢ်ဘါ တၢ်တိစၢၤမၤစၢၤ တၢ်ဟ့ၣ်တၢ်ဝံၣ်ဆၢထၢၣ်လီၤသကိးလီၤပသး. ဘၣ်ဆၣ်သနာ်က့ မ့ၢ်ကွၢ်ဆၢကတီၢ်ခဲခဲန့ၣ်န့ၣ် ကျိၣ်ဖိစ့ဖိသ့ၣ်တဖၣ်န့ၣ် မ့ၢ်ဒၣ်ကျိၣ်ဖိစ့ဖိလၢအမၤစၢၤလီၤက့ၤဝဲဒၣ် အကစၢ်ဆွ့ၣ်ကစၢ်မျိုး ကစၢ်ထူကစၢ်ထ့ လၢအလီၤဖီၣ်နၤယၤအီၣ်ဘၣ်အီဘၣ်တဘျဲ အီဘၣ်တဘျဲသ့ၣ်တဖၣ်န့ၣ် အကျါလီၤ. တမ့ၢ်လၢကျိၣ်ဖိစ့ဖိသ့ၣ်တဖၣ်န့ၣ် ကလဲၤတုၤလၢပှၤနီၢ်နီၢ်ဖှီၣ်နီၢ်ယာ်အိၣ်ဘၣ်, ကလဲၤတုၤလၢပှၤမုၣ်ကမဲဖိဃဲဆၢခိၣ်အိၣ်ဘၣ်, ကလဲၤတုၤလၢကီၢ်လၢအယံၤလၢ ပှၤလၢတအီၣ်ဘၣ်အီဘၣ်သ့ၣ်တဖၣ်န့ၣ် အအိၣ်ဘၣ်တမ့ၢ်ဘၣ်. တၢ်ဆံဆဲၣ်ပူစ့ၢ်ကီး အမၤအသးဒ်သိးပှၤလီအီၣ်အဆၣ် အဃိသတးန့ၣ် တိၢ်မၤဘူၣ်သ့ၣ်တဖၣ်န့ၣ် ယဲတတဲလံတၢ်ဘၣ်, ယတဲနီၢ်ကီၢ်လီၤ. ပတသ့ဘၣ်တမ့ၢ်ဘၣ် ပသ့က့ၤ, ပတကျၢၤဘၣ်တမ့ၢ်ဘၣ် ပကျၢၤက့ၤ, ပထီၣ်ဘၣ်လံာ်စီဆှံ, ပထီၣ်ဘၣ် Sunday school က့ၤ, ပထီၣ်ဘၣ် Sunday school က့ၤ, ပထီၣ်ဘၣ်, ပနၢ်ပၢၢ်ဘၣ်တၢ်က့ၤ တၢ်အိၣ်ဖှိၣ်သရၣ်လၢညါဒီးတၢ်အိၣ်ဖှိၣ်သရၣ်ခဲအံၤ, ဒီးတၢ်အိၣ်ဖှိၣ်ဖိလၢညါဒီးတၢ်အိၣ်ဖှိၣ်ဖိခဲအံၤ, တၢ်အိၣ်ဖှိၣ်သရၣ်န့ၣ် တမ့ၢ်လၢယတဲထဲန့ၣ်တဘၣ်. တၢ်အိၣ်ဖှိၣ်သရၣ်န့ၣ် ယသ့ၣ်ညါယနၢ်ပၢၢ်လၢ အသုသ့ၣ်န့ၣ် တဖီၣ်ဘၣ်ကျိၣ်ဖိစ့ဖိဘၣ်. မ့ၢ်ဝဲဒၣ်လၢတၢ်အိၣ်ဖှိၣ်သးပှၢ် တၢ်အိၣ်ဖှိၣ်သဲထီ တၢ်အိၣ်ဖှိၣ် မတၤလဲၣ် တၢ်အိၣ်ဖှိၣ်နဲၣ်ရွဲၣ် တၢ်ဒ်န့ၣ်လီၤ. တၢ်အိၣ်ဖှိၣ်သဲထီ တၢ်သ့ၣ်တဖၣ်န့ၣ် ဖီၣ်ကျိၣ်ဖီၣ်စ့ ဒီးပှၤလၢအပၢၤစ့ပၢၤကျိၣ်သ့ၣ်တဖၣ်န့ၣ်လီၤ. တၢ်အိၣ်ဖှိၣ်သရၣ်ဒ်တဘၣ်ဃးဘၣ်. အဝဲန့ၣ်န့ၣ် လၢယၤတဂၤယနၢ်ပၢၢ် စ့သ့ၣ်တဖၣ်န့ၣ် လဲၤဖဲလဲၣ်, လဲၤလၢအသုသ့ၣ်မၤစၢၤလီၤဝဲ, မၤလီၤဝဲဒၣ်အကစၢ်ဆွ့ၣ်ကစၢ်မျိုး, ထီဒိၣ်လီၤဝဲသး အကစၢ်ဆွ့ၣ်ကစၢ်မျိုး တဆၢညါန့ၣ်လီၤ. အဃိသတးန့ၣ် နအိၣ်တၢ်လီၢ်တတီၤ နသရိာ်ကဘၣ်အိၣ်တဖျၢၣ်ခံဖျၢၣ်, နအိၣ်တၢ်လီၢ်တတီၤ နသရိာ်အိၣ်ထံၣ်န့ၣ် အိၣ်ဝဲလွံၢ်ဖျၢၣ်ယဲၢ်ဖျၢၣ် ဖျၢၣ် 10 တမ့ၢ်လၢဒုးအိၣ်ထီၣ်ဝဲတၢ်အိၣ်ဖှိၣ်လၢလံာ်စီဆှံပူၤအ program ပူၤန့ၣ် ကွၢ်လီၤဝဲဒၣ် ယၤဒ်န့ၣ်တၢ်အိၣ်ဖှိၣ်, ဒ်နစဲနရံတၢ်အိၣ်ဖှိၣ်, ဟဲလၢမတၤဒ်တၢ်အိၣ်ဖှိၣ် အမၤထီၣ်ဝဲဒၣ် ဖှံထံတၢ်အိၣ်ဖှိၣ်, အဒ်အမ့ၢ်ဒ်မ့ၢ်မ့ၢ်ခီဖျိန့ၣ် တၢ်ခဲလၢာ်ဒီသန့ၤသးလၢမနုၤလဲၣ်, သုနၢ်ပၢၢ်လီၤနီၤ, ယတဲဒၣ်ထံၣ်ပှဲၤန့ၣ် စ့, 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 ပှၤခရံာ်ဖိတခါလီၤ, ပှၤခရံာ်ဖိတဖုလီၤ, ပှၤခရံာ်ဖိတဖုလီၤ. လၢယထံၣ်ဘၣ်စ့ၢ်ကီးလၢယမဲာ်ချံပူၤအံၤ ပှၤခရံာ်ဖိတဖုလီၤ. အမ့ၢ်ဒၣ်ပှၤခရံာ်ဖိတဖုဃီလီၤ. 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 လၢအကလဲၤဘူၣ်သကိးဘါသကိးတၢ် မၤသကိးတၢ်သရိာ်တဖျၢၣ်ဃီတသ့ဘၣ်, မၤသကိးတၢ် မၤသကိးတၢ်တၢ်အိၣ်ဖှိၣ်တဖုဃီတသ့ဘၣ်, လဲၤဘါသကိးတၢ်တၢ်အိၣ်ဖှိၣ်တဖျၢၣ်သရိာ်တဖျၢၣ်ဃီ ဖးဒိၣ်ကံ ပှ့ၤသကိး, ပှ့ၤသကိးသရိာ်ဖးဒိၣ်တဖျၢၣ်, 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 လဲၤဘါသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး, ဖံးသကိးမၤသကိးအီၣ်သကိးဒုးထီၣ်သိၣ်ထီၣ်ထီထီၣ်သကိး တၢ်အိၣ်ဖှိၣ်တအိၣ်ဘၣ်. မ့ၢ်ဒၣ်တၢ်အိၣ်ဖှိၣ်တဖု, ပှၤခရံာ်ဖိတနံၤကနွံတဖုဃီလီၤ. အဃိန့ၣ် မ့ၢ်ကလဲၣ်ကလဲၣ် အ့ၣ်လိာ်သးတဲလိာ်သး ပကၠိပကဲ ပကၠိပကဲ မ့ၢ်နၤ နၤပၢၤကျ့ မၤပၢၤကျိာ် နၤပၢၤဝဲ ဒိထီၣ်လံ. တၢ်ယၤဒ်န့ၣ်တၢ်အိၣ်ဖှိၣ်, ဖှံထံတၢ်အိၣ်ဖှိၣ်, မနၤတၢ်အိၣ်ဖှိၣ်, ကမါ, ထံကမါဖးဒိၣ်တဖျၢၣ်န့ၣ်တၢ်အိၣ်ဖှိၣ်, ထံထီၣ်ပၢၢ်တၢ်အိၣ်ဖှိၣ်, တၢ်အိၣ်ဖှိၣ်တဖုဃီလဲၣ်, မ့ၢ်ခီဖျိသးလၢစ့, ခီဖျိသးလၢစ့ ပမ့ၢ်တဲလၢပှၤဘါသီခါသူန့ၣ် ပကတဲဝဲတမျိုး, ပမ့ၢ်တဲလၢစနေသ့န့ၣ် ပကတဲဝဲစနေသ့တမျိုး, ပမ့ၢ်တဲလၢပှၤတနံၤကနွံဖိန့ၣ် တနံၤကနွံဖိန့ၣ် ကဘၣ်လဲၤဝဲတနံၤကနွံအ program တဘိဃီပရူၢ် ပကတဲထဲတနံၤကနွံအ program, တနံၤကနွံတ program ကဘၣ်လဲၤဝဲတနံၤကနွံအ program တဘိဃီပရူၢ်, မ့ၢ်ဧါ. နဘါတၢ်သရိာ်ဖဲအံၤတဖျၢၣ်ဒီး နတၢ်အိၣ်ဖှိၣ် နမ့ၢ်ဒၣ်တနံၤကနွံတပူၤဃီ, ဒီးနကမၤထီၣ် နမ့ၢ် နကထိၣ်လီၤဖးနသး, နကထိၣ်လီၤမုၢ်လီၤဖးနသး, နကထိၣ်မုၢ်ပြံပြါနသး, နကဒုးအိၣ်ထီၣ်, ယကလဲၤမၤသရိာ် ယကလဲၤဘါတၢ်သရိာ်လံ, ယကဒုးအိၣ်ထီၣ်ယ ဖွဲ့စည်း လံ, ယကဒုးအိၣ်ထီၣ်ယ program လံ, ယကဒုးအိၣ်ယ ဖွဲ့စည်း လံ, ယကဒုးအိၣ်ထီၣ်ယ program လံ, ယကဒုးအိၣ်ထီၣ်ယတၢ်ဖျဲးလံ, ယကဒုးအိၣ်ထီၣ်ယ group လံ, ယကကိးထီၣ်အမံၤလီၤဆီ, ယကကိးထီၣ်ယမံၤလီၤဆီ, ယကကိးထီၣ်အမံၤလီၤဆီ, ယတၢ်အိၣ်ဖှိၣ်အမံၤလီၤဆီ, ယတၢ်အိၣ်ဖှိၣ်အမံၤလီၤဆီ, နကွၢ်လီၤလၢလံာ်စီဆှံတဘ့ၣ်န့ၣ်အပူၤန့ၣ် စးထီၣ်လၢအခိၣ်တုၤလီၤလၢအခံန့ၣ် အိၣ်က့ၤန့ၢ်ပှၤယူၤထံဖိ တနံၤကနွံအတၢ်အိၣ်ဖှိၣ်လဲၤလဲၤ အမံၤအိၣ်ညါဒီဒူၣ်န့ၣ် တနင်္ဂနွေအ program န့ၣ် ကျဲတဘိန့ၣ် ကဘၣ်အိၣ်တဘိ, ပှၤဘါသီခါသူအတၢ်အိၣ်ဖှိၣ်အ program န့ၣ် ပှၤဘါသီခါသူအတၢ်အိၣ်ဖှိၣ်အ program တဘိ, ပှၤဘါစနေသ့န့ၣ် ကဘၣ်မ့ၢ်စနေသ့အတၢ်အိၣ်ဖှိၣ်အ program တဘိလီၤ. ဟါလ့လူယၤ, ဟါလ့လူယၤန့ၣ် မ့ၢ်ဒၣ်တနင်္ဂနွေလီၤ. ဘၣ်တၢ်လၢမုၢ်နွံနံၤလီၤ. ခီဖျိသးလၢတၢ်မိၣ်န့ၢ်သးလီ, ခီဖျိသးလၢတၢ်မိၣ်န့ၢ်သးလီ, တၢ်လီကီသ့ၣ်တဖၣ်န့ၣ် တၢ်လီကီဝဲတၢ်ထူးတၢ်တီၤလၢဟီၣ်ခိၣ်ချၢဃံသ့ၣ်တဖၣ်န့ၣ် မၤဝဲ သီခါသူ, သီခါသူန့ၣ်က program တခါ, တခါန့ၣ်ကဘၣ်မ့ၢ်တခါ, တခါ, ဒီးနမၤဘျဲၣ်ဘျီဘျဲၣ်ဘျဲၣ် ယၤ program ယၤမံၤ, နၤ program နၤမံၤ, နၤ program, နၤတၢ်ဖျဲ, ယၤတၢ်ဖျဲ, နၤ, မၤတၢ်ဒူလဲၣ်, ဟါ, မၤတၢ်ဒူလဲၣ်. မ့ၢ်ဃိလီၤန့ၣ် တၢ်တဘၣ်ပူၤဘၣ်ကျဲ, အန့ၣ်သုကတဲဒီးလၢယတဲဆါတၢ်ဒီးလီၤ. သုကတဲဒီး အိ မၤဘူးတဂ့ၤ ရ့ဒီးတဘူၣ်ဘၣ်, တဲလီၤတၢ်လၢ Facebook ပူၤလဲၤလိာ်, တဲဆါလီၤတၢ်လဲၤလိာ်, ဟးတဲအီၤပှၤဂ့ၢ်, ဟးတဲဆါပှၤ, ဟးတဲဟးဂီၤပှၤ, သုကတဲ လဲၤရ့တဘူၣ်ဘၣ်, လဲၤမၤဘူးတဘူၣ်ဘၣ်, ပျံၤဒိၣ်မး, ရ့နၤတဘူၣ်ဘၣ်, လီၤပျံၤညါ, ပျံၤနၤဒိၣ်မး, နကတဲလီၤပှၤလၢ Facebook ပူၤ, သုကတဲဒီးယၤန့ၣ်ဧါ. ရ့အီၤတဘူၣ်ဘၣ်, ရ့အီၤတဂ့ၤ, ရ့အီၤတဘူၣ်ဘၣ်, ရ့နၤတဘူၣ်ဘၣ်, နကတဲလီၤယၤလၢ Facebook ပူၤ, မဲာ်ဆှးဒိၣ်မး, နကတဲဒီးယၤန့ၣ်, တၢ်အံၤန့ၣ် ယတဲဒၣ်န့ၣ် မ့ၢ်အမ့ၢ်အတီ, ယတဲဒၣ်န့ၣ် မ့ၢ်အမ့ၢ်အတီအဃိသတးန့ၣ် ယတဲ, တမ့ၢ်ယဟးတဲကြီတၢ်ဘၣ်, ယသုအိၣ်မူတၢ်န့ၣ်, သုတၢ်ဖံးတၢ်မၤ, သုသ့တၢ်ကူၣ်ဘၣ်ကူၣ်သ့ သုတီခိၣ်ရိၣ်မဲ, သုဖံးတၢ်မၤတၢ်န့ၣ် အလဲၤအသးန့ၣ် အမၤအသးန့ၣ်အဃိန့ၣ် ပှၤတဲန့ၣ်သု, ပှၤတဲ ပှၤသ့ၣ်ညါ ပှၤသ့ၣ်ညါလီၤတံၢ်လီၤဆဲး ပှၤတဲန့ၣ်သု, သုကနၣ်လီၤသုမဲာ်ဆှး, သုကနၣ်တဘူၣ်ဘၣ်, ဝံၤဘျီ ယရ့နၤတဘူၣ်ဘၣ်, ယမဲာ်ဆှး နကတဲလီၤယၤလၢ Facebook ပူၤ, တၢ်တဲန့ၣ် မ့ၢ်တၢ်တဲဧါ. တၢ်ပာ်သးန့ၣ် မ့ၢ်ဒၣ်နပာ်နသး, နမ့ၢ်ပှၤစီပှၤဆှံ, နယူၤထီၣ်လၢမူခိၣ်ဘိကတုၤတၢ်နၤ, ပှၤဂ့ၤနရ့သ့, ပှၤအၢနရ့သ့, ယဲယရ့ပှၤသ့ခဲလၢာ်, ပှၤအၢယရ့သ့, ပှၤဂ့ၤယရ့သ့, ပှၤအၢန့ၣ် ယရ့န့ၣ် ယမၤဂ့ၤထီၣ်အတၢ်အိၣ်မူ, ယမ့ၢ်ကဲပှၤအၢန့ၣ် မၤဂ့ၤထီၣ်ယတၢ်အိၣ်မူ, ယၤန့ၣ်ယတၢ်န့ၣ်လီၤ. ယတပာ်ယသးဒ်န့ၣ်ဘၣ်. ယပာ်ယသးလၢပှၤဂ့ၤယရ့သ့, ပှၤအၢယရ့သ့, ပှၤအၢ ယမ့ၢ်ဂ့ၤန့ၣ် ယကဘှီဂ့ၤထီၣ်အတၢ်အိၣ်မူ, ယမ့ၢ်အၢန့ၣ် ပှၤလၢအဂ့ၤတဂၤန့ၣ် ကဘှီဂ့ၤထီၣ်ယတၢ်အိၣ်မူ, ယကကွၢ်လိ နၢ်ဟူဧါ. ယတပာ်ယသး နၤတဂၤနကဲပှၤအၢဖိ, ယရ့နၤတဘူၣ်ဘၣ်, ယတပာ်ယသးဒ်န့ၣ်ဘၣ်. နၢ်ဟူဧါ. မၤပျုၢ်ယၤဖဲဘၣ်ဒၣ်, သုမၤပျုၢ်ယၤအါတလၢ ယကပျုၢ်လၢ Facebook ပူၤ. ပှၤတတဲဘၣ်, ပှၤမ့ၢ်တဲဒီး ပှၤတဲတမျိုး, ပှၤမ့ၢ်တတဲဘၣ်ဒီး ပှၤကတဲတမျိုး, နကလဲၤဂဲၤကလံၣ်အကွဲးဖဲလဲၣ်. ဟါ, နဂဲၤကလံၣ်လၢစ့ခိၣ်, နဂဲၤကလံၣ်တဘၣ်ဘၣ်, နခီၣ်တပျးနလီၤတဲာ်လၢစ့ဖီလာ် ကကန့ၣ်န့ၣ် နမ့ၢ်သ့တဘၣ်ဘၣ်န့ၣ် နလဲၤကဲဘၣ်လဲၣ်, နလဲၤကဲ အဝဲဒၣ် နလဲၤကဲကလုာ်ဒူၣ်လၢ ကညီကလုာ်ဒူၣ်ကီၢ်စဲၣ်ဖိ Karen nationality country ဒီတဘ့ၣ်န့ၣ် အကီၢ်ခိၣ်ဒံး နလဲၤကဲတထံၣ်, ကကွၢ်နကဂဲၤကလံၣ်, ယကအိၣ်ခိးကွၢ်နဂဲၤကလံၣ် လၢစ့ခိၣ်န့ၣ် နခီၣ်မ့ၢ်တပျး နကလီၤတဲာ်ကွံာ်ကၠိလၢ အဝဲစ့ဖီလာ်, နကက့ၤထီၣ် နနံၣ်ကဘၣ်ကွၢ်ဒီး အဝဲစ့ထီၣ်မဲာ်ခံဧါ, ဝၣ်မဲာ်ခံဧါ, နထဲကူကဘျးဒီး ကျူမဲာ်ခံဧါ သွဲမဲာ်ခံဧါ, နလဲၤထီၣ်ဂဲၤကလံၣ်ဒံး, နဝဲ နသ့တဘၣ်ဘၣ်န့ၣ်, ကဲန့ၣ်ဖုကွဲးထူ ဖုမူတူစ့ဘီ အကမၣ်ထီၣ် အမံၤထီၣ်ဒီး အမၤဒီးအမါဒ့မုၣ် အမါဒီးကစၢ်လီၤ အမါဒ့မုၣ်ဒီးကစၢ်မၤဒီးဝဲ, ဝံၤန့ၣ် ပှၤဖီလီၤလၢထီၣ်ပူၤန့ၣ် ပှၤဖုလီၤလၢထဲတိပူၤ, ပှၤဖုလီၤလၢထဲတိပူၤဝံၤန့ၣ် ပှၤလီၤဘၣ်လၢပှၤဘၣ်မၤသံန့ၣ် ပှၤတမၤသံဘၣ်, ပှၤတမၤသံဘၣ်န့ၣ် ပှၤတဟ့ၣ်အတၢ်ကမၣ်ဘၣ်အဃိသတးန့ၣ် ပှၤကွၢ်လၢအပုၢ်ဝဲၢ်ဆွေမျိုးကဲခိၣ်ကဲနၢ်အဃိန့ၣ် ပှၤတမၤသံဘၣ်, ပှၤတမၤသံဘၣ်အဃိသတးန့ၣ် တုၤလၢမုၢ်မဆါတနံၤညါန့ၣ် ကဲထီၣ်က့ၤပှၤဒုၣ်ပှၤဒါအိၣ်ဒံး နသ့ၣ်ညါ, နသ့ၣ်ညါကီး တၢ်ဂ့ၢ်န့ၣ် ပှၤကညီဖိန့ၣ် နမၤတဘၣ်နီတမံၤဘၣ်, နဝၤ, ပှၤကညီဖိန့ၣ် ပှၤမၤတၢ်န့ၣ် တဘၣ်န့ၢ်အသးနီတမံၤဘၣ်, နီတခါဘၣ်. နသ့ၣ်ညါ, လၢဃုာ်ဒီးနၤဒံး, ပှၤမၤတၢ်န့ၣ် ဘၣ်တဘၣ်န့ၣ် တဘၣ်န့ၢ်နသးနီတမံၤဘၣ်, နဘၣ်သ့ၣ်ညါ. တဲနၤ, မါဒ့, အမါဒ့မုၣ်ဝံၤန့ၣ် အမါန့ၣ် ဖိဆံးအိၣ်န့ၣ် တဲဝဲလၢဟံၣ်အူထီၣ်, လူလီၤယံၤနၤစံးလၢဟံၣ်ပူၤန့ၣ် ဒွဲၣ်အူထီၣ်အမါ ဒီးဖိသံလၢဟံၣ်ပူၤန့ၣ်, မ့ၢ်ခဲအံၤန့ၣ်ဟံးက့ၤဒီးအမါဒ့မုၣ်န့ၣ် ဟံး ဟံး ဟံးမ့ၢ်န့ၣ် တမ့ၢ်ဧါ, အန့ၣ်နကတဲလၢယတဲဆါတၢ်န့ၣ် အဖိလံၤဆွေမျိုး ထံၣ်န့ၣ် မဲာ်ဟ့နၤဟ့ မဲာ်လးနၤလး မဲာ်ချံဘူးကလီၤတဲာ်, သးထီၣ်တၢ်, တၢ်န့ၣ်တၢ်သးထီၣ်အလီၢ်ဧါ, ပှၤတဲနမိၢ်နပၢ်မၤတၢ်ကန့ၣ် ပှၤတဲနကနၣ်တမုာ် နမဲာ်ဆှး နမ့ၢ်နၤငူ နမ့ၢ်နၤငဲၤ, အမ့ၢ်ဧါ, အိ နကကနၣ်နသူဧါ, မၤသံခံပူၤဒ့, မၤသံခံပူၤအံၤ နဝဲ နမၤသံတၢ်မုာ် မၤသံတၢ်ကဲန့ၣ်, နသ့ၣ်ညါခဲခဲအံၤလီၤ DKBA န့ၣ် နတသ့ၣ်ညါဘၣ် နတနၢ်ပၢၢ်ဘၣ် ဘံၣ်လီၤမဲာ် နတဲကြီတၢ်လီၤ. ပတဂၤဟံးနတၢ်စိတၢ်ကမီၤလဲၣ်, ပတဂၤမးတဟံးနတၢ်စိတၢ်ကမီၤနီတဂၤဘၣ်. နခိၣ်နနၢ် KNU ခိၣ်နၢ်န့ၣ်လီၤ. ဟံးနတၢ်စိတၢ်ကမီၤ ကိးလီၤနၤလၢ, ကိးလီၤနၤလၢနံၤဆါယဲ ခိၣ်ဘီဘီကျါ ကွဲလီၤနၤလၢ DKBA ပူၤ, လဲၤလီၤလၢပယီၤထၢပူၤန့ၣ် တီၢ်သ့ၣ်ဖးမၤသ့ၣ်ဖးမၤနၢၤပျီန့ၣ် ထွံၣ်သရံးဆါ နတကျိးသံဘၣ်, နတကျိးသံဘၣ်, နတကျၢၤသံဘၣ်နဝၤ, နတကျၢၤသံဘၣ် နဘံၣ်လီၤမဲာ် နတဲကြီတၢ်တဂ့ၤတဲနၤ, နဝၤ, အစၢၤအသွဲၣ်မတၤဒုမတၤဒုတအိၣ်ဘၣ် နတကျိးသံဘၣ်, အီၣ်နမဲာ်ဖၢလၢဖဲချါတဂ့ၤ, ဘှဲလီၤနမဲာ်တဂ့ၤ, နတကျိးသံဘၣ်, မၤနၢၤပျီလီၤဖိတၢ်ဂ့ၢ်န့ၣ် နတနၢ်ပၢၢ်ဘၣ် နတသ့ၣ်ညါထွဲခဲလၢာ်ခဲဆ့ဘျဲဘျဲဘျီဘျီဘၣ်, နနၢ်ဟူဧါ, နတလိၣ်ပာ်ဒ့ၣ်ပာ်ကမၣ်လၢဖုဘိမၠးတဂ့ၤ, နတလိၣ်ပာ်ဒ့ၣ်ပာ်ကမၣ်လၢသုးခိၣ်နဒါဒီး အဆွေဒီးအမျိုးဒီးအထူဒီးအထံး နီတဂၤတဂ့ၤ နၢ်ဟူဧါ, ခိၣ်နၢ်ကိးဂၤဒဲး အတၢ်ဖံးတၢ်မၤ အတၢ်ဟူးတၢ်ဂဲၤလီၤ မၤသကိးတၢ်လီၤ. နၢ်ဟူဧါ, တဘၣ်ဂီၢ်ဖီဒ့ဘၣ်န့ၣ် မၤလၢပျီ မၤနၢၤပျီလီၤပှီၢ်လီၤ, တမ့ၢ်ထဲဖုဘိမၠးတဂၤဘၣ်, နနၢ်ဟူဧါ, လၢယၤအံၤ ယသ့ၣ်ညါတၢ်ဂ့ၢ်ထွဲ, နၢ်ဟူဧါ, ခိၣ်နၢ်ကိးဂၤဒဲးလီၤ. ပယီၤ ဖုသီခါခီထီၣ်သးမယါန့ၣ် ဆိကမိၣ်လၢအတၢ်ဘၣ်လီၤပလိာ်ဒီးပယီၤ နာ်ပယီၤအသးအဃိသတးန့ၣ်, နၢ်ဟူဧါ, လီနဆၣ် လီနဆၣ်ဖဲဘၣ်ဒၣ်, နၢ်ဟူဧါ, နဘဲလီၤမဲာ် နတဲဘျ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 ဲ, နတနၢ်ပၢၢ်တၢ်ဘၣ်, နထံၣ်လၢပှၤတဲလၢန့ၣ် နဟးနၢ်ဟူလၢပှၤတဲန့ၣ် နဟးနၢ်ပှၤကတဲတၢ်ကစီၣ် နဟးကၠီညါလီၤ, နကွၢ်နခိၣ်နနၢ်ကၠီညါလၢတၢ်လၢ radio Karen, Karen leader Karen မတၤဒု Karen ဒုန့ၣ်, နကွၢ်ဒ် အိၣ်ထဲန့ၣ် ကတိၤလံၣ်ကတိၤလီတၢ် ကတိၤကးက့ၤကးကီး ကတိၤဟုၣ်တၢ်ကတိၤဘျါတၢ် ဘျ့ကဒံဘျ့ကဒါ ဘျ့အီထီ ဘျ့ကျၢၢ်လီၤ, သွ့မိၢ်ပှၢ် နဘျ့လၢအပူၤဘၣ်လၢအချၢ, နဘျ့လၢအချၢဘၣ်လၢအပူၤ, နထံကီၢ်, နနၢ်ဟူကီး, နကနၣ်တၢ်န့ၣ် နပဲာ်ထံနီၤဖးကီး နကဲပှၤကမျၢၢ်ဖိထံဖိကီၢ်ဖိန့ၣ် နကနၣ်နခိၣ်နနၢ် တဲလီၤတၢ်ကစီၣ်န့ၣ်, မၤအီၣ်စံးဘှါယ့မူကျိၤဝဲၤကွာ်, တမၤအီၣ်စံးဘှါယ့မူကျိၤဝဲၤကွာ်, အမၢနကဲပယီၤထွံၣ်သရံးဆၣ် ထွံၣ်ဘျီၣ်မဲာ် အတမၢဝဲဒၣ်ဘၣ်န့ၣ် နကနၣ်ဒီး နပဲာ်ထံနီၤဖး, နပဲာ်ထံနီၤဖးတၢ်ဘၣ်ကီ, ဘၣ်ကီက့ဧါ. ဖုဘိမၠးတဲဝဲဒၣ် ပှၤလၢအထီဒါတၢ်မုာ်တၢ်ခုၣ်န့ၣ် ပတစဲးဘၣ်. ခီမုာ်တၢ်မုာ်တၢ်ခုၣ်န့ၣ်လၢမနုၤအကျါလဲၣ်. ခီဖျိသးလၢပပှၤကညီဖိအကျါ ပပှၤကညီအဟီၣ်ကဝီၤပူၤန့ၣ်, ပပှၤကညီကလုာ်တဒူၣ်အထၢပူၤအံၤန့ၣ် မ့ၢ်ထီဒါတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်မုာ်တၢ်ခုၣ်န့ၣ် သးတအဲၣ်ဘၣ်, သးတဟ့ၣ်တၢ်ခွဲးတၢ်ယာ်ဘၣ်. တမ့ၢ်လၢပှၤလဲၤလၢနကီၢ်စၢဖှိၣ်အ federal အတၢ်မုာ်တၢ်ခုၣ်အကျဲဘၣ်. နနၢ်ပၢၢ်, နအီၣ်ခီပညီဘၣ်. ဟါ, ယထံၣ်ပှၤကညီအိၣ်ဒီဒူၣ်လၢကၠီညါလီၤဝဲဒၣ်ဖုဘိမၠးတၢ်ကလုၢ်တၢ်တခါန့ၣ် တဲဒၣ်လၢ ပှၤကညီတဂၤလၢမ့ၢ်ထီဒါတၢ်မုာ်တၢ်ခုၣ်န့ၣ် ပဝဲပတအဲၣ်ဘၣ်. တ မ့ၢ်လၢဖုဘိၣ်မၠးတဲဝဲဒၣ်လၢ ပှၤကညီလၢအလဲၤလၢကီၢ်စၢဖှိၣ်အ federal လၢပယီၤအထၢပူၤလၢ နကဘၣ်လဲၤကဲပယီၤထွံၣ်မီၤကဲ ပယီၤအတၢ်ထွါခီၣ် ပယီၤအခီၣ်ညါသး, နကဘၣ်ဒုးကဲထီၣ် နီၣ်တယၢ်တဘ့ၣ်န့ၣ် နကဘၣ်အိၣ်ထဲပယီၤတဘ့ၣ်လီၤ. ကလုာ်ဒူၣ်ခဲလၢာ် နကဘၣ်ကဲထီၣ်ပယီၤကလုာ်ဒူၣ်ခဲလၢာ် တမ့ၢ်ဘၣ်. နဝဲ ဖုဘိၣ်မၠးတဲဝဲဒၣ်န့ၣ် ပှၤလၢအထီဒါတၢ်မုာ်တၢ်ခုၣ်လၢ ပပှၤကညီကီၢ်စဲၣ်ပူၤလၢတအဲၣ်လီၤကွံလိာ်သးဘၣ်, တအိၣ်ဃူအိၣ်ဖိးဘၣ်, မၤတၢ်အ့ၣ်လိာ်ဆိးက့တၢ်လီၤမုၢ်ပြံပြါသ့ၣ်တဖၣ်န့ၣ် တၢ်တစဲးဘၣ်. တၢ်ဂ့ၢ်ဝဲန့ၣ် တၢ်ဂ့ၢ်သ့ၣ်တဖၣ်န့ၣ် တမ့ၢ်လၢဖုဘိၣ်မၠးတဲနၤလၢ ပမ့ၢ်ပှၤလၢအထီဒါတၢ်မုာ်တၢ်ခုၣ်ဒုး ပကကဲပဒုၣ်ပဒါလီၤ. တမ့ၢ်လၢပယီၤ ဖုဘိၣ်မၠးမၢနလဲၤလီၤလၢပယီၤအထၢပူၤဘၣ်. ပယီၤမၢ ဖုဘိၣ်မၠးမၢနလဲၤလီၤလၢပယီၤအထၢပူၤလဲၤကဲ ပယီၤထွံၣ်မီၤကဲ ပယီၤထွံၣ်အတၢ်ထါ အတၢ်ထွါခီၣ် ပယီၤအခီၣ်ညါသးဖီလာ်ဘၣ်. ဖုဘိၣ်မၠးတမၢနလဲၤဘါလီၤပယီၤ ဒီးနဒံချံလီၤကစဲးပလဲလဲနခံပူၤ ကွၢ်ထီၣ်လၢမူခိၣ်ဘၣ်. နနၢ်ဟူဧါ. ပယီၤဖုဘိၣ်မၠးတမၢနမၤ နီၣ်တယၢ်ခဲဖဲလၢမၤလီၤမၢ်နပှၤကလုာ်ဘၣ်. ဖုဘိၣ်မၠးတမၢနလဲၤမၤလီၤမၢ် နပှၤကညီခဲဖဲ မၤလီၤမၢ်အံၤ နပှၤကညီကလုာ်တုၤဒၣ်လဲာ်လၢ နဖိနလံၤလၢခံတစိၤ တသ့ၣ်ညါပပှၤကညီအနီၣ်တယၢ်ဘၣ်. ပပှၤကညီအနီၣ်တယၢ် အလုၢ်အပှ့ၤတအိၣ်လၢၤဘၣ်. ကထံၣ်ဝဲထဲပယီၤနီၣ်တယၢ်တဘ့ၣ်, နီၣ်တယၢ်တဘ့ၣ်ဒီးကီၢ်ဆၣ်တဘ့ၣ်, နီၣ်တယၢ်တဘ့ၣ်ဒီးကီၢ်ဆၣ်တဘ့ၣ်န့ၣ်လီၤ. အိၣ်ဝဲဘၢမၢ်တဘ့ၣ်န့ၣ်လီၤန့ၣ် ဒီး နဖိနလံၤလၢခံတစိၤဒီး ကပာ်လုၢ်ပာ်ပှ့ၤပယီၤနီၣ်တယၢ်န့ၣ် နပပှၤကညီနီၣ်တယၢ်တအိၣ်လၢၤဘၣ်. နသ့ၣ်ညါ ခဲဖဲ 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 ခူသူၣ်ခူလွဲခဲဖဲ မ့ၢ်ဧါ ကၠီကၢ်မံသွဲခဲဖဲ အဝဲဒၣ် မ့ၣ်အူပျံၤ ဖးဆါပျံၤခဲဖဲ တၢ်ခူၣ် ကၠီကၢ်မံသွဲခဲဖဲ နမၤခဲဖဲတပှၢ်တၢ်ထံဒုလီၤ မနုၤဒုလီၤ တုၤဒၣ်လဲာ်ပှၤကမျၢၢ်ဖိထံဖိကီၢ်ဖိ အီက့ၤထံတဘူၣ်လၢၤဘၣ် အီက့ၤနိတဘူၣ်ဘၣ် ကျီၢ်အီၣ်ကျီၢ်သံ ပနၢ်အီၣ်ပနၢ်သံ ခဲဖဲနခူသူၣ်ခူလွဲ ခူတပှၢ်တၢၢ် ခူတပှၢ်တၢၢ် မၤတပှၢ်တၢၢ်ခဲဖဲ နီၣ်တယၢ်တဘ့ၣ်န့ၣ် ခဲဖဲမး နခွဲးဆါတဘၣ်လၢၤဘၣ်. ကိးညါလၢလါစ့ဖီတဲဖျါထီၣ်ဝဲ, လါစ့ဖီမ့ၢ်တတဲဖျါထီၣ်ဝဲဘၣ်န့ၣ် ပှၤတဂၤမးတပာ်သူၣ်ပာ်သးနီတမံၤဘၣ်. ဘၣ်ဆၣ်သနာ်က့လၢယၤတဂၤန့ၣ် ယဟးစ့စါလၢပှၤဟံၣ်, ယဟးကွၢ်ပှၤဟံၣ်တဖျၢၣ်တဖျၢၣ်တဖျၢၣ်, ယဟးကွၢ်ပှၤဟံၣ်တဖျၢၣ်တဖျၢၣ်, နီၣ်တယၢ်တခါအိၣ်နွံဘိတနီၤ ဃိးဘိတနီၤ ဃုဘိတနီၤဒုး လီၤကမၢကမၣ်ဘၣ်ယၤ, ယသ့ၣ်ညါတဘျီဃီလၢ ပှၤကညီဖိအံၤ ကဒုးလီၤမၢ်လီၤအနီၢ်ကစၢ်သးလီၤ. ဘၣ်ဆၣ်သနာ်က့ ယတတဲဘၣ်, ယအိၣ်ခိးကနၣ်ကွၢ်ဒံး, အိၣ်ခိးကနၣ်ခိးကနၣ်ထံၣ်လၢလါစ့ဖီတဲထီၣ်ဝဲဒၣ် ဝံၤလီၤပှၤကညီတဲလီၤဒီဒူၣ်, အဝဲန့ၣ်မ့ၢ်ဒၣ်သုမၤလီၤမၢ်အံၤ သုပှၤကလုာ်တကးဘၣ်န့ၣ် သုအဲၣ်ဒိးမၤလီၤမၢ်သုနီၣ်တယၢ် အဃိသတးန့ၣ် နီၣ်တယၢ်အိၣ်ပှဲၤဘိလဲၣ်, အိၣ်ခွံဘိ သ့ၣ်ညါန့ၣ် ပှၤအဲၣ်ဒိးကူၣ်နသုဃဲဃဲလံ. ဖျါကြၢးကလာ်လီၤ, အဖျါကြၢးကလာ်လီၤ, အဖျါကြၢးကလာ်လီၤ. သုကဘှဲၣ်မဲာ်, နသုကဘှဲၣ်မဲာ်. ပကတဲလၢသုးခိၣ်နဒါကမၤန့ၢ်အီၣ်ထံ မၤန့ၢ်အီၣ်ကီၢ် မၤန့ၢ်အီၣ်တၢ်သဘျ့ ပတဲတသ့ဘၣ်. ပကတဲလၢ KNU ခိၣ်နၢ် ကမၤန့ၢ်အီၣ်ထံကီၢ်တၢ်သဘျ့ ပယီၤကဟ့ၣ်ဒုးအီၣ် မုၢ်လၢ်တဂ့ၤ, နမုၢ်လၢ်တဘၣ်တဘၣ်ထါဘၣ်, ပတဲတသ့ဘၣ်. ပကတဲလၢ DKBA ကမၤန့ၢ်အီၣ်ထံ မၤန့ၢ်အီၣ်ကီၢ် မၤန့ၢ်အီၣ်တၢ်သဘျ့ ပယီၤကဟ့ၣ်အီၣ် ပတဲတသ့ဘၣ်, ပနာ်အီၤတသ့ဘၣ်. မုၢ်လၢ်န့ၣ်မၤဘၣ်ထါဘၣ်. ဘၣ်မ့ၢ်တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်ဒိၣ်ထီၣ်ထီထီၣ်တၢ်လဲၤထီၣ်လဲၤထီ ကဘၣ်ထိးဖိရိဖိဝးဖိလီၤက့ၤသး ကဘၣ်က့ၤပာ်ဖှိၣ်ထီၣ်လီၤသး ကဘၣ်ပျၢ်လီၤသးတၢ်ကမၣ် ကဘၣ်တူၢ်လၢလီၤသးတၢ်ကမၣ် ကဘၣ်ဝံသးစူၤလီၤက့ၤလီၤသးတၢ်ကမၣ် နကလဲၤအိၣ်ဃူဖဲလဲၣ်တကပၤလဲၣ်. ချံတဘ့ၣ်န့ၣ် နယီၢ်တသ့ဘၣ်. နကယီၢ်ချံခံဘ့ၣ်ခံဘ့ၣ် နယီၢ်တသ့ဘၣ်. နဝဲ ပှၤတဲတၢ်ကစီၣ်ဖိသ့ၣ်, ပှၤတဲတၢ်ကစီၣ်ဖိသ့ၣ်, နကယီၢ်ချံခံဘ့ၣ်ခံဘ့ၣ်န့ၣ် နယီၢ်တသ့ဘၣ်. နနၢ်ဟူဧါ, နကဘၣ်ယီၢ်ချံတဘ့ၣ်လီၤ. အမ့ၢ်ဂ့ၤန့ၣ်ဂ့ၤကိးကပၤဒဲး, အမ့ၢ်အၢန့ၣ်အၢကိးကပၤဒဲး. အဂ့ၤလၢတကပၤ နအိၣ်ဃူ, အအၢလၢတကပၤ နလဲၤအိၣ်ဃူ, အဂ့ၤလီၤလၢတကပၤ နအိၣ်ဃူလၢတကပၤ, အအၢလၢတကပၤ နလဲၤအိၣ်ဃူလၢတကပၤ. နယီၢ်ချံခံဘ့ၣ်ခံဘ့ၣ်, နဆိကမိၣ်ပှၤမ့ၢ်န့ၢ်အီထံ ပှၤမ့ၢ်န့ၢ်အီကီၢ် ပှၤကဟ့ၣ်အီၣ်နၤန့ၣ်, ဟါ, ပှၤမ့ၢ်န့ၢ်အီၣ်ထံန့ၢ်အီၣ်ကီၢ်န့ၢ်အီၣ်တၢ်သဘျ့န့ၣ် ပှၤန့ၢ်အီၣ်ဝဲဒၣ်လၢ ပှၤခိၣ်ပှၤကညီလၢအမၤန့ၢ်ထံရူၢ်ကီၢ်သဲး လၢအမၤတၢ်မၤလၢ တၢ်ကရၢကရိပူၤ လၢခိၣ်နၢ်ခီၣ်ထံးသ့ၣ်တဖၣ်န့ၣ်, ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. နၢ်ဟူဧါ, နအိၣ်လၢကီၢ်ယံၤ နအိၣ်လၢကီၢ်ပျုၤ နအိၣ်လၢကီၢ်စှၤ နအိၣ်လၢကီၢ်ပျုၤလၢကီၢ်ပူၤဖဲလဲၣ်ကီၢ်ပူၤန့ၣ်, နကဲပှၤကမျၢၢ်ဖိထံဖိကီၢ်ဖိ, နတအိၣ်လၢတၢ်မဲာ်ညါဘၣ်န့ၣ် မုၢ်လၢ်လၢနကန့ၢ်အီၣ်ထံန့ၢ်အီၣ်ကီၢ် န့ၢ်အီၣ်တၢ်သဘျ့, ပှၤကစံၣ်ဘီမ့ၤ ပှၤကသ့ၣ်လီၤန့ၢ်လၢ ပှၤကသ့ၣ်လီၤန့ၢ်လၢနကိာ်ပူၤန့ၣ် မုၢ်လၢ်တဂ့ၤ, နနၢ်ဟူဧါ. နမ့ၢ်န့ၢ်အီၣ်ဘၣ်န့ၢ်အီၣ်ကိးဂၤဒဲးလီၤ. ဒ်သိးအမဲရကၤကီၢ်အံၤန့ၣ် ပှၤန့ၢ်အီၣ်ထံကီၢ်တၢ်သဘျ့န့ၣ် ပှၤန့ၢ်အီၣ်လၢသုးမုၢ်သံၣ်ဘိခိၣ်နၢ်သ့ၣ်တဖၣ်န့ၣ် လၢအဟ့ၣ်လီၤသးသမူလၢတၢ်ဒုးပျီပူၤန့ၣ်, ပှၤသ့ၣ်တဖၣ်န့ၣ် န့ၢ်အီၣ်ထံန့ၢ်အီၣ်ကီၢ်, န့ၢ်အီၣ်တၢ်သဘျ့ အီၣ်ပံစ့ၤ အီၣ်လၤခး, လၢဃုာ်ဒီးဖိလံၤလၢအိၣ်မူတ့ၢ်သ့ၣ်တဖၣ်န့ၣ် အီၣ်ဘၣ်ဝဲ, နၢ်ဟူဧါ. နအိၣ်လၢမုၢ်တကွ့နမးတလ့ယၤဂိ နကလဲၤန့ၢ်အီၣ်ထံ နကတဲလိာ်သးလၢနမၤတၢ်ပၢၢ်ဆၢ နကန့ၢ်အီၣ်ထံန့ၢ်အီၣ်ကီၢ်န့ၢ်အီၣ်တၢ်သဘျ့, ပှၤကစံၣ်ဘီမ့ၤ ပှၤကဖီၣ်သ့ၣ်လီၤလၢနကိာ်ပူၤ မုၢ်လၢ်တဂ့ၤ နနၢ်ဟူဧါ. နမ့ၢ်မၤဒ်န့ၣ်န့ၣ် ပှၤကန့ၢ်အီၣ်ကိးဂၤဒဲးလီၤ. ဝဲပဆွေပမျိုး ပမုၣ်ပခွါဟ့ၣ်လီၤသးလၢတၢ်ဒုးပျီပူၤ သံဒီဒူၣ်လၢထွံၣ်ဖးဝ့ကၠိပူၤ ယမုၣ်ယတခွါ ဟ့ၣ်လီၤအသးသမူလၢတၢ်ဒုးပျီပူၤ လၢထွံၣ်ဖးဝ့ကၠိပူၤန့ၣ် ထီၣ်တၢ်ဒုးဒူဒူလီၤ. ထီၣ်တၢ်ဒုးဒူဒူလီၤ လၢထွံၣ်ဖးဝ့ကၠိပူၤန့ၣ် ထွံၣ်ဖးဝ့ကၠိတၢ်ဒုးထီၣ်တဖၣ်တၢ်န့ၣ် ပယီၤဟးထီၣ်အဂၤ 200 300 ယဖါတံၢ်ကၠီလူဒံၣ်န့ၣ် ယဖါတံၢ်ကၠီလူဒံၣ်န့ၣ် ထီၣ်ဒုးတၢ်ဒုးဒူဒူလီၤ. ပှၤထီၣ်တဘူၣ်ဒီးဘၣ် အဝဲထီၣ်တဖိတဂၤလီၤ. ထီၣ်တၢ်ဒုးဘူးကန့ၢ်လံ အိၣ်လၢတကဲလီၤ. ပှၤခးဘၣ်သးပီၤထံးဝဲ သးခိၣ်မ့ၢ်လီၤဖျုးဖျုးလီၤ. တုၤလၢပှၤထီၣ်န့ၢ်ဘျီန့ၣ် ပှၤအီၣ်တၢ်လုၢ်ထံအံသၣ်ဆၢတဂၤမးတဝံၣ်လၢၤဘၣ်. နၢ်ဟူဧါ. ပှၤဒီသကိး ဒီသကိးသးသမူဟးထီၣ်ကွံာ်တဂၤန့ၣ် ယၤ ယအိၣ်လၢကီၢ်ပယီၤပူၤ တမ့ၢ်ယတဲလံဘၣ်. ယထီၣ်တၢ်ဒုးဘူးဒူဒူလီၤ. ယသးဒူယဘူၣ်ဒၣ် ယတဲလံဘၣ်. ယဟဲလၢအမဲရကၤကီၢ်အံၤ တဲတဲနၤ နီၣ်ကါ permit တအိၣ်ဘၣ်, driver license တအိၣ်ဘၣ်, insurance တအိၣ်ဘၣ်, permit တအိၣ်ဘၣ်, driver license တအိၣ်ဘၣ်, insurance တအိၣ်ဘၣ်, license plate တအိၣ်ဘၣ်, ယနီၢ်ဟါဟါ, နီၢ်ဟါဟါ ပလ့ၤချၢဒ် မၤယဲလဲၣ်, ဘၣ်လဲၤလၢ jail 24 hour, ကပာ်ယၤ 6 လါ, ယတဲအီၤပာ်ယၤတဂ့ၤ 6 လါ, ယပာ်ယၤသ့ဘၣ်, ယဘၣ်ကွၢ်ဖိသၣ်, ဘၣ်မၤအီၣ်ဒၣ်, အဃိန့ၣ်ပာ်ယၤ 24 hour, ဘူၣ်တဘူၣ်တမီၢ်န့ၣ်နီၤဝဲ ကၠီသးဝဲရဲၣ်အံၤ တမ့ၢ်ပဒိၣ်ထီၣ်လၢကီၢ်ပယီၤဘၣ်. ပမ့ၢ်ဒိၣ်ထီၣ်လၢကီၢ်ပယီၤ ပှၤကိးဝဲလၢသုးခိၣ်မုၣ်လီၤ. နၢ်ဟူဧါ. ပတကဲသိးသုအိၣ်ယူၤအိၣ်ခးလီၤလၢ Facebook ဘၣ်. ဘံၣ်လီၤမဲာ်တဲကြီတၢ်လဲၣ်လဲၣ်တဂ့ၤ. နၢ်ဟူဧါ. သုကိးယၤလၢသုးခိၣ် KTLA သုးခိၣ်မုၣ်ယၤ ယတဲနၤယၤအံၤန့ၣ် ယမ့ၢ်ဒိၣ်ထီၣ်လၢကီၢ်ပယီၤပူၤန့ၣ် နတလိၣ်တဲယၤလၢ KTLA သုးခိၣ်မုၣ်ဘၣ်. ယကဲသုးခိၣ်မုၣ်တပှၢ်တၢၢ်လီၤ. မၤဘူၣ်တူၢ်ဘူၣ် သွံၣ်လီၤလူညၣ်လီၤတဲာ်တခဲဘၣ်. သ့ၣ်ညါ ဘံၣ်လီၤမဲာ်တဲကြီတၢ်လဲၣ်လဲၣ် မၤတၢ်မၤတဘၣ်နီတမံၤ ဟးပာ်ဒ့ၣ်ပာ်ကမၣ်တၢ် ဟးဆၢသံဆၢပှၢ်ပှၤညီ ဟးပဲအဲၣ်ပဲသီပှၤညီ မၤကန့ၣ်တဂ့ၤ. ယမိၣ်သးတဲလီၤ ယမိၣ်သးတဲလီၤနၤန့ၣ် တဘျုးသီလံ ယတတဲလီၤနၤဘၣ်. နၢ်ဟူဧါ. နဟးတဲပာ်တၢ်ဂ့ၢ်လၢအပူၤကွံာ်န့ၣ် ပူၤကွံာ်လံ. တဲကတၢၢ်ထီၣ်လၢတၢ်တဂ့ၤ. နၢ်ဟူဧါ. DKBA မတၤဒု မတၤဒု မၤနၢၤပျီလီၤပှီၢ် မတၤဒု မတၤဒု တၢ်လၢတၢ်ဂ့ၢ်လၢဝံၤန့ၣ်ဝံၤလံ. တလိၣ်တဲဖျါထီၣ်လၢတဂ့ၤ. နတဲန့ၣ် နတဲဟဲ နဟးတဲပှံၢ်ထီၣ်ပှၤကညီသး. နၢ်ဟူဧါ. နဟးက့ၤရိးထီၣ်က့ၤတၢ်ဆါလီၢ်လံ. တၢ်ဂ့ၢ်လၢအဝံၤန့ၣ်ဝံၤလံ, တၢ်ဂ့ၢ်လၢဝံၤလံဝံၤန့ၣ် နတလိၣ်ဟးရိးထီၣ်လၢၤတဂ့ၤ. နၢ်ဟူဧါ. နဟဲရိးထီၣ် နဟဲရိး နဟးမၤကတၢၢ်ထီၣ်တၢ်ဆါလီၢ်လံ, တၢ်ဆါလီၢ်လံဟဲက့ၤရိးထီၣ်. အဃိသတး တလိၣ်တဲဖျါထီၣ်လၢၤတဂ့ၤ. မၤနၢၤပျီလီၤပှီၢ်န့ၣ် ပဘၣ်စံၣ် ပဘၣ်စံၣ် ပဘၣ်စံၣ်. ပစံၣ်ထီၣ်လၢမဲာ်ပိကျိ, စံၣ်ထီၣ်မဲာ်ပိကျိ, ပစံၣ်ထီၣ်မဲာ်ပိ, ဘီနီၣ် ဘီနီၣ်မဲာ် ဘဲကျိ, ပစံၣ်ထီၣ်တဆီတဆီ, ပဘၣ်ကွၢ်ဆါမဲာ်မတၤလဲၣ်, ဘၣ်ကွၢ်ဆါမဲာ် DKB နံၤဆါယဲခိၣ်ဘီဘီ, ဟးလူၤဒွဲၣ်ဘီနီၣ်, ဟးလူၤဒွဲၣ်စိကျိ, ဟးလူၤဒွဲၣ်စိကျိဘီနီၣ် ဘဲကျိ အိၣ်ဖၠၣ်နိၣ်ဖိ လူၤဒွဲၣ်ဝးဝး, ဟးလူၤဒွဲၣ်န့ၣ် ဟးလူၤဒွဲၣ်လၢမနုၤလဲၣ်, ဟးလူၤဃုပှၤခိၣ်ပှၤနၢ် လၢတက့ၤလီၤလၢပယီၤအထၢပူၤဘၣ်သ့ၣ်တဖၣ်န့ၣ်လီၤ. ကိးဝဲမ့ၢ်က့ၤလီၤတက့ၢ်, လၢဃုာ်ဒီး ပဒိၣ်အီၤဆါဒံး, နၢ်ဟူဧါ, ပဒိၣ်အီၤဆါ ပျံၤဝဲဒၣ်, ပှၤကညီလူၤဃုမၤသံအီၤန့ၣ် ပဒိၣ်အီၤဆါဘၣ်က့ၤလီၤလၢပယီၤထၢပူၤန့ၣ် က့ၤလီၤထဲနီၢ်ကစၢ်တဂၤန့ၣ် က့ၤလီၤတသ့ဘၣ်. က့ၤလီၤကၠီၤဒီးစ့ဒီဒူၣ်ဒီထၢ လၢပှၤကညီအစ့န့ၣ် နဝဲ လၢ billion လၢအ billion နသ့ၣ်ညါကီး ပဒိၣ်အီၤဆါက့ၤလီၤလၢပယီၤထၢပူၤန့ၣ် လၢမနုၤအဃိလဲၣ်, ခီဖျိသးလၢ ပှၤဟဲထီၣ်အအိၣ်လၢ ဒုက္ခသည် ပူၤ အဟးအိၣ်တၢ်လီၢ်တတီၤတတီၤ အိၣ်ဝဲတဘၢလၢၤဘၣ်, အိၣ်ဝဲတသ့ အိၣ်ဝဲတဘၣ်လၢၤဘၣ်အဃိသတးန့ၣ် ဘၣ်က့ၤလီၤလၢပယီၤထၢပူၤ. က့ၤလီၤလၢပယီၤထၢပူၤန့ၣ် က့ၤလီၤထဲအနီၢ်ကစၢ်တဂၤတသ့ဘၣ်, ဘၣ်က့ၤလီၤကိးဃုာ်ဒီးပှၤကမျၢၢ်ဖိထံဖိကီၢ်ဖိ လၢပှၤကမျၢၢ်ဖိထံဖိကီၢ်ဖိ ကကၤအီၤကသ့, ပှၤကမျၢၢ်ဖိထံဖိကီၢ်ဖိကကဲန့ၢ်အပျံၤ ပျံၤအကိးပျံၤလၢအလီၢ်ခံကသ့, တကးဒံးဘၣ်န့ၣ် က့ၤလီၤတကးဒံးဘၣ် က့ၤလီၤကၠီၤစ့ က့ၤလီၤကၠီၤဟုၣ်န့ၣ်စ့လၢပှၤကညီကီၢ်သူလ့ၤအစ့န့ၣ် လၢအ billion လၢအ billion နသ့ၣ်ညါ, ဝဲပသ့ၣ်ညါခဲလၢာ်လီၤ. ယသ့ၣ်ညါခဲလၢာ်န့ၣ် လံၣ်အီၣ်ယၤတဘၢဘၣ်. နဝဲ က့ၤလီၤတုၤဖဲလ့ကတ့ၢ်န့ၣ်, က့ၤလီၤတုၤဖဲလ့ကတ့ၢ်န့ၣ်နီၤ, ပှၤကမျၢၢ်ဖိထံဖိကီၢ်ဖိသ့ၣ်ညါ တမ့ၢ်ဘၣ်လၢပယီၤထၢပူၤန့ၣ် ပှၤဘျ့ထီၣ်ခိၣ် ပှၤဟးက့ၤထီၣ်ကဒါက့ၤ, ခးတပျုာ်လိာ်သး, ခးတပျုာ်လိာ်သးန့ၣ် ဘၣ်ဒိဘၣ်ထံးနဝဲ, လၢပှၤအံၤ ပဘၣ်စံၣ် ခဲန့ၣ်ခါန့ၣ် ပကအိၣ် 7 နံၣ် 8 နံၣ်လီၤ. ဘံၣ်လီၤမဲာ်တဲကြီတဂ့ၤ. လၢဝံၤဘျီန့ၣ် ပဒိၣ်အီၤဆါန့ၣ် က့ၤလီၤဘျီန့ၣ် ပှၤသ့ၣ်ညါဘျီန့ၣ်မး, ပှၤဟးက့ၤထီၣ်စံၣ်ဖျဲး, ပှၤဟးက့ၤထီၣ်စံၣ်ပှ့ၤတနီၤန့ၣ်, လၢဃုာ်ဒီးယမိၢ်သ့ၣ်မနုၤ ဟးက့ၤထီၣ် ပှၤဟးက့ၤထီၣ်ဝဲဒၣ်ဖဲ သူမွဲထၣ် လ့ကတ့ၢ် ဘိဖဲဝဲဒၣ် မ့ၢ်ဒၣ်လဲၣ် အိၣ်ခါ, ဟးက့ၤထီၣ်တုၤဖဲန့ၣ်န့ၣ် ပှၤဟးက့ၤထီၣ်စံၣ်ဖျိးက့ၤန့ၣ်, ပှၤခးလိာ်သး ပှၤကညီဘၣ်ဒိဘၣ်ထံး, သံတဂၤခံဂၤ, ဝံၤန့ၣ် ဟးက့ၤထီၣ်တုၤဝံၤန့ၣ်, ပှၤကျါလီၤခိၣ်ဂီၤ, ပှၤကျါလီၤပဒိၣ်အဆါအခိၣ်ဂီၤန့ၣ် ထွံၣ်တကုာ် ပှၤကညီတကုာ်, ထွံၣ်တကုာ် ပှၤကညီတကုာ်, ပှၤဟးကျါလီၤလၢသ့ၣ်ထူၣ်ဝၣ်ထူၣ်တၢ်ဒူၣ်ကပိာ်ကပၤကယၢ်, နဝဲ, ဒ်သိးပှၤကမျၢၢ်ဖိထံဖိကီၢ်ဖိကသ့ၣ်ညါဝဲန့ၣ် နဝဲ, တမီၣ်န့ၣ်ယတဲနၤ, သုမ့ၢ်ခိၣ်နၢ်ကဒဲကဒဲ လူၤမၤသံလိာ်သး, ဒုၣ်ဒါလဲၣ် ခိၣ်နၢ်ကဒဲကဒဲ အိၣ်ခူသူၣ်အိၣ်ခဲလံ, အိၣ်တသ့လၢၤဘၣ်, အိၣ်တဘၣ်လၢၤဘၣ်, အိၣ်တဘူၣ်လၢၤဘၣ်, နီၢ်ကီၢ်န့ၣ် ပဒိၣ်အဆါမးတမိၣ်သးက့ၤလီၤဘၣ်, ခီဖျိလၢဘၣ်ပျံၤတၢ်ဖုးတၢ်အါအဃိသတးန့ၣ် ဘၣ်က့ၤလီၤ. က့ၤလီၤထဲကနီၢ်ကစၢ်က့ၤတသ့ဘၣ်, ဘၣ်က့ၤကၠီၤဒီးကျိၣ်ဒီးစ့, တၢ်အုၣ်ကီၤသး, နဝဲ, က့ၤလီၤထဲနီၢ်ကစၢ်က့ၤတသ့ဘၣ်, ဘၣ်က့ၤကၠီၤဒီးကျိၣ်ဒီးစ့ တၢ်အုၣ်ကီၤသး, ဒ်သိးပယီၤထံၣ်အကျိၣ်စ့ ပယီၤတမၤသံအီၤဘၣ်. ဒ်သိးခိၣ်နၢ်လၢအဂုၤအဂၤ ထံၣ်အကျိၣ်စ့ ခိၣ်နၢ်လၢအဂုၤအဂၤ လၢအမၤသကိးဒီးပယီၤန့ၣ် တမၤသံအီၤဘၣ်. တတ့န့ၢ်အခီ တတ့န့ၢ်အတၢ်သွၣ်ခိၣ်တၢ်ဒီၣ်ကီအခီဘၣ်အဃိသတး က့ၤလီၤကိးဃုာ်ဒီးပှၤကမျၢၢ်ဖိထံဖိကီၢ်ဖိ, ပှၤက့ၤတဘူၣ်ဘၣ်အိၣ်ဒီဒူၣ်, ပှၤလၢအက့ၤပၣ်ဃုာ်ဒူၣ်န့ၣ် အိၣ်တ့ၢ်လၢကမၤမိၢ်ခီဒီ အူဒီကီၢ်တရံးပူၤန့ၣ် ဒီဒူၣ်လၢပယီၤထၢ, နဝဲ က့ၤလီၤစၢကွၢ် က့ၤလီၤအစ့မ့ၢ်ပျ့ၤန့ၣ် ပကက့ၤပိာ်ဆိသုလၢခံ, ပှၤတနီၤနီၤတဲဒီးန့ၣ်, ပှၤတနီၤနီၤက့ၤလီၤဘူၣ်ဘၣ် ပှၤက့ၤစံၣ်ကဒါက့ၤလီၤ ပှၤဂုာ်က့ၤပှၤလီၢ်ခံပှၤက့ၤဒီဒူၣ် သ့ၣ်ညါ, ပှၤကညီခိၣ်နၢ်ကဒဲကဒဲ လူၤမၤသံလိာ်သး အဝဲအံၤ ဝဲဒၣ်တၢ်ဂ့ၢ်ပသ့ၣ်ညါအဃိန့ၣ် ပတဲဝဲ, နဝဲ, မ့ၢ်လီၤမဲာ်တဲကြီလီၤ, ယဲတဘ့ၣ်လီၤမဲာ်တဲကြီတၢ်ဘၣ်, တၢ်သ့ၣ်တဖၣ်အံၤ ပဘၣ်စံၣ်ပိာ်ပှၤခံ, ပအိၣ် 7 နံၣ် 8 နံၣ် 9 နံၣ် နံၣ်ဆံ ပဘၣ်စံၣ်ပိာ်ပှၤခံ, ဒဲလူၢ်ဒဲ, ဒဲဒီးပအိၣ်တၢ်လီၢ်ဘၣ်ရဲၣ်အံၤ, ပအိၣ်ဘၣ်ရဲၣ်ဒီးဒဲအံၤဖးယံာ်ညါ, ဘၣ်လဲၤလၢခီၣ်မံးနံး 10, 20 ညါ, မုၢ်နၤတၢ်ခံးဖးဘီမုၢ်တကွၢ်မုၢ်, ပှၤမၢပလဲၤဟံးကျိ, ကျိခံခိၣ်သၢခိၣ်ပဝံတကၤလီၤ ဃၢယုၢ်ကျါ, လၢကျဲပူၤန့ၣ်, လၢပှၢ်ကနံၤထံးန့ၣ် အိၣ်ဒီးတၢ်သွၣ်ခိၣ်, နဝဲ, တမ့ၢ်ပတဲပြိမဲာ်ပအီၣ်မဲာ်ဘၣ် နဝဲ, ခိၣ်နၢ်လီၤမုၢ်ပြံပြါ သ့ၣ်မုၢ်အဖးန့ၣ် လၢမုၢ်နုာ်ဃိလဲၣ်, တနၢ်ပၢၢ်ဘၣ်န့ၣ် တဲကြီတၢ်တဂ့ၤ, ပာ်ဒ့ၣ်ပာ်ကမၣ်လိာ်သးတဂ့ၤ, ပဲာ်အၢပဲာ်သီလိာ်သးတဂ့ၤ, နဝဲ, တလိၣ်လၢဟးမၢပှၤမၤသံလိာ်သုသးတဂ့ၤ, တၢ်မၤသံမၤဝီန့ၣ် အါတလၢလံ လၢဃုာ်ဒီးပဒိၣ်အၤဘြၤဟၣ်န့ၣ်, အမါဒီးအဖိန့ၣ်, ယမိၢ်ပာ်ခူသူၣ်လၢတၢ်ပူၤန့ၣ် ပစံးဘျုးဒီးထၢၣ်န့ၣ်, ပမ့ၢ်ပယီၤမ့ၢ်နံၤဆါယခိၣ်ဘီဘီမဲာ်ထံၣ်န့ၣ် ကခးသံဝဲလီၤ, ကကွံာ်လီၤပှၤဒီးဘိန့ၣ် လၢတၢ်ပူၤသံခဲလၢာ်လီၤ, နဝဲ, ယန့ၣ်ကိးကၢၢ်ပျ့ၤလီၤဘျိးသံလၢမ့ၣ်ပူၤ, ထီဒါဆါဟံၣ်လၢမုၢ်ယူၤ, တသ့ၣ်ညါတၢ်ဘၣ်န့ၣ် တဲကြီတဂ့ၤ, တဲနၤ, ပသ့ၣ်ညါမးပတတဲဘၣ်. နမၤနၢၤပျီလီၤပျီတၢ်ဂ့ၢ်န့ၣ်, နတသ့ၣ်ညါဘၣ်န့ၣ် တဲတဂ့ၤ. ပှၤလၢအကသ့ၣ်ညါဒုး ကအိၣ်တနီၤ ကဟးတဲဝဲ ပကၠိပကဲ ပကၠိပကဲ, တဲတၢ်ဂ့ၢ်န့ၣ်တလၢာ်ဘၣ်. နဝဲ, လၢပသ့ၣ်ညါထွဲန့ၣ်မး ပတတဲဘၣ်. တဲနၤတထံၣ်န့ၣ်လီၤ တတဲအါဘၣ်. တၢ်ဆၢကတီၢ်ယတဲဒၣ်အယံာ်တလၢလံ. ကၠီနဖုဘိမၠးဒၣ် ဆွေဒၣ်မျိုးဒၣ် ထူဒၣ်ထ့ဒၣ် ဖိဒၣ်လံၤ ဖိမုၣ်ဖိခွါ မ့ၢ်သံန့ၣ်, နကန့ၢ်အီထံန့ၢ်အီကီၢ်ခဲ တတူၢ်ကလာ်, ပယီၤကဟဲအီၣ်နၤ, နထံကီၢ်တၢ်သဘျ့ဧါ, နကန့ၢ်ထံန့ၢ်ကီၢ်တဘျီဃီဧါ. ယကသံကွၢ်နသု, နမ့ၢ်န့ၢ်န့ၣ် ယိၤထီၣ်နစုတထံၣ်န့ၣ်ဝံၤလီၤ. နဝဲ, ယတမ့ၢ်ဖုဘိမၠး ဆွေမျိုး အဖိလံၤဘၣ်. နဝဲ, ယတဒီဆွေဒီမျိုးဘၣ်. ယကဲပှၤကမျၢၢ်ဖိထံဖိကီၢ်ဖိလီၤ. ယအဲၣ်ဒိးသံကွၢ်နသု. နဝဲ, ကၠီနဒါ, မ့ၢ်သံ, နမၤသံမ့ၢ်ချုး, နကန့ၢ်အီထံန့ၢ်အကီၢ်, နကန့ၢ်တၢ်သဘျ့ဧါ, ပယီၤကဟဲအီၣ်နၤတဘျီဃီဧါ. မုၢ်လၢ်နတမၤဘၣ်ထါဘၣ်, နနၢ်ဟူဧါ. နကဘၣ်တၢ်လံၣ်ဒ်သိးဖုသီခါခီဒီးသးမယါ ခံဝီတဝီ မၤနပျီလီၤပှီၢ်န့ၣ်လီၤ. နၢ်ဟူဧါ. တိၢ်နီၣ်တုၤလၢနသံ, ထးဘျုးကိးဂၤဒဲးတမူတကိး, ယတဲတမီၢ်န့ၣ်လီၤ.